ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. အဲၣ်ဒိးဃ့ဝံသးစူၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိလၢ ဖဲမဟါယတီၣ်ထီၣ်က့ၤတၢ်တဲအကူးနီၣ်ဂံၢ်ခံအကူးကတၢၢ်တယုၢ်န့ၣ်မ့ၢ်နီၤ, ပှၤကညီညါအံၤဝံၣ်ဒၣ်ဒုးတယုၢ်န့ၣ်, ယတီၣ်ထီၣ်ဘျီဒုး ယတန့ၢ်ကနၣ်ဘၣ်ဒီး အကလုၢ်တသီၣ်ဒီးနီၤ, တုၤလၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် comment ဒုးသ့ၣ်ညါယၤမးဒီး ယသ့ၣ်ညါဘၣ်ဂ့ၤမ့ၢ်နီၤ, အဃိသတးန့ၣ် ယကရီကဒါ delete ဝံၤဘျီဒုန့ၣ် ယကရီကဒါတီၣ်ထီၣ်က့ၤလၢအသီတဝီကဒီးန့ၣ်လီၤ. ဒီးယဆိကမိၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်န့ၣ် သုကကနၣ်ဘၣ်က့ၤလံနီၤ, ပှၤကညီညါအံၤဝံၣ်ဒၣ်ဒုးအကူးနီၣ်ဂံၢ်ခံအကတၢၢ်န့ၣ်မ့ၢ်နီၤ. အဃိသတးန့ၣ် ဃ့ဝံသးစူၤဘၣ်နီၤ, တဘျီတခီၣ်ဒီး သးပ့ၤနီၣ်သးအိၣ်က့ၤမ့ၢ်နီၤ, ညါအိၣ်ထီၣ်တစဲးတမှဲးဖိဒ်အံၤ ပှၤသးပ့ၤနီၣ်ထီၣ်သးဆူၣ်ထီၣ်က့ၤနီၤ. ကဲနီၤ ဒ်လဲၣ်ဒ်လဲၣ်ဂ့ၤန့ၣ် တၢ်ဘျုးတၢ်ဖှိၣ်ဒိၣ်မးလၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel နီၤ, ဟ့ၣ်ဂံၢ်ဟ့ၣ်ဘါလၢ comment မ့ၢ်ဂ့ၤနီၤ, ဟ့ၣ်ဂံၢ်ဟ့ၣ်ဘါလၢ ဃ့ထီၣ်တၢ်တဲဖိသ့ၣ်မနုၤသ့ၣ်တဖၣ်မ့ၢ်ဂ့ၤန့ၣ်နီၤ, Rain Gold စံးဘျုးဘၣ်နသုဒီးတၢ်ဘျုးနသုဒိၣ်မးန့ၣ်လီၤ. ကဲ Rain Gold ကလံၤထီဒီးလံ, တနံၤညါဟီဒုန့ၣ် ပကလဲၤလၢတၢ်တဲလၢအသီတယုၢ်ကဒီးန့ၣ်လီၤ. တၢ်တဲဖိတယုၢ်ဟီဒုန့ၣ် အခိၣ်တီမ့ၢ်ဝဲဒၣ် မ့ၢ်ပှၤကညီဧါ, မ့ၢ်တဲပြဲၢ်ဧါ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တဲဝဲဒၣ် ပှၤမံၤလၢကိးမျိုးအိၣ်တဂၤ, ကိးမျိုးန့ၣ် အမ့ၢ်ဝဲဒၣ် ဘိန်းတောကသံၣ်သရၣ်တဂၤန့ၣ်လီၤ. တၢ်လၢဘိန်းတောကသံၣ်သရၣ်န့ၣ် မ့ၢ်ဝဲဒၣ်သရၣ်လၢ တ့ဆါကသံၣ်လၢသ့ၣ်ဂံၢ်ဝၣ်ကဲနီၤ, ကသံၣ်ကမူၣ်, ကသံၣ်ထံ ကသံၣ်ချီဧါ, ကသံၣ်အူဧါ, ဘၣ်ဆၢဒီးတၢ်သ့ၣ်တဖၣ်န့ၣ်န့ၣ်နီၤ, ပယီၤဖိသ့ၣ်ကိးဝဲဒၣ်လၢ ဘိန်းတောကသံၣ်သရၣ်န့ၣ်လီၤနီၤ. တဲဝဲဒၣ် ဖဲအဝဲသ့ၣ်သဝီခိၣ်ဃၢၤ အသဝီသ့ၣ်တခွ့ၣ်တခီၣ်န့ၣ်နီၤ, ဘိန်းတောကသံၣ်သရၣ်န့ၣ် အိၣ်ထဲအီၤတဂၤန့ၣ်လီၤ. တဲဝဲဒၣ် သရၣ်ကိးမျိုးန့ၣ် ခီဖျိလၢအပၢ်ကဲကသံၣ်သရၣ်အဃိသတးဒီးနီၤ, ဘိန်းတောကသံၣ်သရၣ်အဃိသတးဒီး အီၤနာ်က့ၤသ့ၣ်န့ၣ်နီၤ, အဝဲ ကဲထီၣ်ဘၣ်ဝဲဒၣ် ဘိန်းတောကသံၣ်သရၣ်စ့ၢ်ကီးန့ၣ်လီၤယၤဒီး သနာ်က့သ့ၣ်န့ၣ်နီၤ, တဲဝဲဒၣ်တဘျီညါအံၤ ဘိန်းတောကသံၣ်သရၣ်သ့ၣ်တဖၣ်န့ၣ် ပှၤတဆၢသၢအီၣ်အီၤဒ်သိးဒီးအပူၤကွံာ်လၢၤဘၣ်နီၤ, ပှၤတကိး, ပှၤတဖံး ပှၤတပ့ၤအဝဲသ့ၣ်ဒ်သိးဒီးအပူၤကွံာ်လၢၤဘၣ်. တဘျီညါအံၤန့ၣ် ပှၤမ့ၢ်တအိၣ်ဆူၣ်အိၣ်တချ့လၢၤဘၣ်န့ၣ်နီၤ, အါတက့ၢ်ပှၤကိးက့ၤကသံၣ်သရၣ်, ကသံၣ်သရၣ်လၢကၠိဆၢကတီၢ်ခါယၤဒီးနီၤ, ဒုးအီၣ်ပၢ်ရၤကွ့နံၣ် ပၢ်မံၤတိၣ် မီၤစလ့သ့ၣ်ဟးမနုၤသ့ၣ်ယၤဒီးနီၤ, သရၣ်လၢကၠိဆၢကတီၢ်ခါအံၤန့ၣ်ယၤဒီးနီၤ, အါတက့ၢ် ပှၤပ့ၤဝဲဒၣ် ပှၤကိးဝဲဒၣ်သရၣ်သ့ၣ်တဖၣ်န့ၣ်ယၤဒီးနီၤ, လီၤတၢ်လဲၤထီထီၣ် တၢ်လဲၤထီၣ်လဲၤထီထီၣ်တစဲးဖိဘျီဒုန့ၣ် လၢသဝီတဖျၢၣ်ဘၣ်တဖျၢၣ်န့ၣ် အိၣ်ဒီးတၢ်ဆါဟံၣ်ဖိတဖျၢၣ်က့နီၤ, ခီပညီန့ၣ် ပဒိၣ်န့ၣ် လဲၤပာ်လီၤဃာ်ဝဲဒၣ်လၢသဝီတဖျၢၣ်ဘၣ်တဖျၢၣ်ယၤဒီးနီၤ, သနာ်က့သ့ၣ်န့ၣ် ပဒိၣ်န့ၣ်လဲၤပာ်လီၤတၢ်ဆါဟံၣ်လၢသဝီပူၤ တဖျၢၣ်ဖိတဖျၢၣ်ဖိနာ်က့သ့ၣ်န့ၣ် သရိာ်သရၣ်သ့ၣ်တဖၣ်န့ၣ် တမ့ၢ်လၢအိၣ်ထီဘိယ့ၢ်ဘၣ်နီၤ, အိၣ်တဘျီဘျီ တအိၣ်ဘၣ်တဘျီဘျီ, ဟဲတုၤတဘျီဘျီ ဟဲတတုၤဘၣ်တဘျီဘျီ, အဃိသတးဒီးတဘျီတခီၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်ဆိးက့ဆါဘီ မ့ၢ်ဘၣ်တၢ်တမံၤမံၤန့ၣ်နီၤ, လဲၤလၢတၢ်ဆါဟံၣ်အီၤဒီးကသံၣ်သရၣ်တအိၣ်, အဃိသတးန့ၣ် အဝဲသ့ၣ်ဘၣ်ပာ်ဂံၢ်ပာ်ဘါထီၣ်ဝဲဒၣ် ဘိန်းတောကသံၣ်သရၣ်သ့ၣ်တဖၣ်န့ၣ် လီၤယၤဒီးနီၤ, တၢ်လဲၤလၢတၢ်ဆါဟံၣ်အီၤဒီးကသံၣ်သရၣ်တအိၣ်, အဃိသတးန့ၣ် အဝဲသ့ၣ်ဘၣ်ကိးဒီးဘၣ်သူအီၤဒီးဘိန်းတောကသံၣ်သရၣ်သ့ၣ်တဖၣ်န့ၣ်, အဒိတၢ်ဆါဟံၣ်ကသံၣ်သရၣ်မ့ၢ်အိၣ်ဟီဒုန့ၣ် အဝဲသ့ၣ်တကိးလၢဘိန်းတောသရၣ်လၢၤက့ဘၣ်ယၤဒီးနီၤ, လဲၤသးဒ်န့ၣ် ဘိန်းတောကသံၣ်သရၣ်နာ်က့ၤသ့ၣ်န့ၣ် တၢ်ဆါဟံၣ်ကသံၣ်သရၣ်သ့ၣ်မ့ၢ်တအိၣ်ဘၣ်မးဒီး အဝဲနာ်က့ၤသ့ၣ်န့ၣ် ကွၢ်ဘၣ်ပှၤဆါဒီး ကူစါယါဘျါဘၣ်ပှၤဆါသ့ၣ်တဖၣ်န့ၣ်လီၤ. ဘိန်းတောသရၣ်ကိးမျိုးန့ၣ်နီၤ ခီဖျိလၢပှၤဆါသ့ၣ်နၤသ့ၣ် ဟဲကူစါယါဘျါသးလၢအအိၣ် ဒ်အံၤဒ်လီၤစှၤထီၣ် ဒ်အံၤထီၣ်ဒီးဒ်လီၤစှၤထီၣ်အဃိသတးန့ၣ်နီၤ, သရၣ်ကိးမျိုးန့ၣ် ဘၣ်သူအီၣ်က့ၤခိၣ်နူာ်လၢအသီတခါယါဒီး ဒ်သိးဒီးကသံၣ်အစးစ့ကမူၣ်ဧါမ့ၢ်နီၤ, ဘိၣ်ထီၣ်ဃာ်ဝဲဒၣ်တဘိၣ်တဘိၣ် ဒ်သိးဒီး ပှၤအီၣ်ကမၣ်ဆၣ်ကသံၣ်ကမူၣ်ဧါ, မ့ၢ်ဘျီဒုန့ၣ် ကသံၣ်ချီဧါ တကိတကိတကိယါဒီးနီၤ, မ့မ့ၢ်ကသံၣ်ကမူၣ်န့ၣ် မ့ၢ်နအီၣ်ဒၣ်ဝံၤန့ၣ်နီၤ, နမ့ၢ်အီလီၤဘျီဒုန့ၣ် နကလံၤထီၣ်မုာ်ဟီဧါ ကန့ၣ်မ့ၢ်နီၤ, အ့ၣ်နၢမုာ်သ့ၣ်ကသံၣ်ကလံၤကသံၣ် ကသံၣ်ကိးဟီဧါနီၤ, လၢကသံၣ်ကမူၣ်န့ၣ် အမျိုးမျိုးယါဒီး သရၣ်ကိးမျိုးန့ၣ် ကၢလီၤဝဲတဘိၣ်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 ယါဒီးနီၤ, ဆါအီၣ်က့ၤဝဲဒၣ်ကသံၣ်ယါန့ၣ် လၢအဘၢၣ်စၢၤန့ၣ်နီၤ, ဒီးပှၤဆိးက့ဆါဘီ ပှၤကိးအီၤမ့ၢ်အိၣ် ပှၤပ့ၤအီၤမ့ၢ်အိၣ်န့ၣ်နီၤ, အဝဲလဲၤက့ၤယါဒီးနီၤ, ဖဲပှၤကိးအီၤမ့ၢ်တအိၣ်ဘၣ်ခါဒီး ဘျးလီၤဝဲဒၣ်ဒီးကသံၣ်ဘိၣ်သ့ၣ်တဖၣ်အံၤဘျီဒုန့ၣ် ဆါဝဲဒၣ်ကသံၣ်ကန့ၣ်ယါဒီးနီၤ. ဘီဒီးသရၣ်ကိးမျိုးန့ၣ်နီၤ, တတီၤညါအံၤဒုး ပကတဲယါလဲၣ်နီၤ, အဝဲတကူစါယါဘျါဘၣ်ပှၤဆါသ့ၣ်မနုၤသ့ၣ်အါအါလၢၤဘၣ်အဃိသတးဒီး တၢ်ဟဲနုာ်သ့ၣ်မနုၤသ့ၣ်လီၤစှၤက့ၤ သနာ်က့သ့ၣ်န့ၣ် မ့မ့ၢ်လၢ ဘီဒီးသရၣ်ကိးမျိုးအမါဟီဒုန့ၣ် တဲဝဲဒၣ်နီၤ, အဝဲအိးထီၣ်ဃာ်ဝဲဒၣ်စဲဖးဒိၣ်လၢ သဝီခိၣ်ထီၣ်သဝီခိၣ်ထီၣ်အဃိသတးဒီးနီၤ, မၤသး အစံးဘှါယ့သ့ၣ် အတၢ်လဲၤတရံးသးကျိၣ်ဖိစ့ဖိသ့ၣ်န့ၣ် ဟဲနုာ်ဘၣ်ဂီၢ်ဘၣ်ဒွါက့ၤယါဒီးနီၤ. တၢ်မ့ၢ်သးမ့ၢ်ဆၢၣ်သၢအီၣ်ထဲ သရၣ်ကိးမျိုး အကသံၣ်ပှ့ၤအကသံၣ်လဲနီၤ, တၢ်ဟဲနုာ်လၢအကစၢ်တဂၤအဂီၢ်ဒီး ဘၣ်ဒီး ဘၣ်အီၣ်ဆွံတၢ် ဘၣ်အီၣ်အီၣ်ကွၢ်အီၣ်ကွၢ်ပှၤတဃဲးက့လီၤနီၤ, ကန့ၣ်မ့ၢ်နီၤ. သနာ်က့သ့ၣ်ခီဖျိလၢအမါန့ၣ်နီၤ အိးထီၣ်ပာ် စဲဖးဒိၣ်မ့ၢ်နီၤ, စတိစဲဖးဒိၣ်ဘၣ်ဃးဒီးယံသၣ်ဆိကမိၣ်ညၣ်အုၣ်ဒါခဲအံၤဧါမ့ၢ် တၢ်မံစံးဧါ ညၣ်ဃ့ဆါ အိၣ်ဆိၣ်လီၤယါဒီးနီၤ, တဘျုးသဲးသၣ် မိၤထူမိၤကွၢ် ခီဖျိလၢစဲတဖျၢၣ်အံၤအဃိသတးန့ၣ်နီၤ အဝဲသ့ၣ် ကသါဟိဒံးယါဒီးနီၤ, ကသါဟိ အ့စ့စ့လီၤယါဒီး မ့ၢ်ဘၣ်တဲန့ၣ်နီၤ. သနာ်က့သ့ၣ်န့ၣ် မ့မ့ၢ်လၢစဲးမျိုးဟီဒုန့ၣ် ကိးမျိုးဟီဒုန့ၣ် အဝဲဝါသနာအိၣ်ဒီးအကသံၣ်သ့ၣ် အကသံၣ်တၢ်ဖံးတၢ်မၤတခါဒီးမၤဝဲ အတၢ်ဖံးတၢ်မၤသ့ၣ်တဖၣ်အံၤန့ၣ်နီၤ တဲဝဲဒၣ် ဘၣ်တနၤန့ၣ် ဘၣ်လၢလါအပှဲၤအနၤ, လါပှဲၤနၤမးန့ၣ်နီၤ, ကဲပၠးလၢ သီတင်းကျွတ် လါပှဲၤအနၤန့ၣ်လီၤ. ခီဖျိလၢအဝဲသ့ၣ်ပံးဃာ်အစဲအဃိသတးဒီးနီၤ, အန့ၢ်ဘၣ်ဝဲဒၣ်တၢ်အိၣ်ဘှံးအိၣ်သါယါဒီး သီတင်းကျွတ် လါပှဲၤအနၤဒ်အံၤန့ၣ်နီၤ, ဒ်သိးဒီး ပှၤဟးဘါပှၤသူၣ်က့သးပှၢ်မ့ၢ်နီၤ, ပှၤဟးကလီၤထီၣ်သူၣ်က့သးပှၢ်သ့ၣ် အိၣ်က့ယါဒီး မ့မ့ၢ်လၢသရၣ်ကိးမျိုးဒု အပျဲၢ်အဘီၣ် ပှၤသူၣ်ဘီၣ်သးစၢ်လၢသဝီပူၤသ့ၣ်မနုၤသ့ၣ် အတၢ်ဟဲကလီၤထီၣ် ဟဲဘါအီၤသ့ၣ်အိၣ်က့နီၤ. တုၤလီၤလၢ မုၢ်နၤခီ 7 နၣ်ရံၣ်ဘျီဒုန့ၣ် ကိးမျိုးန့ၣ် ကၠီၤထီၣ်ဝဲဒၣ်ဒီးပနဲသ့ၣ်တဖၣ်လီၤဒုန့ၣ် ဒွဲၣ်ကပီၤထီၣ်ဝဲဒၣ်ပနဲတဘိတဘိတဘိ, ဒွဲၣ်ရဲၣ်နဲၣ်လီၤဝဲဒၣ်ပနဲသ့ၣ်တဖၣ်န့ၣ် လၢဟံၣ်မဲာ်ညါန့ၣ် ရဲၣ်လီၤသးတဂ့ၤတဂ့ၤယါဒီး ပနဲဖိအတၢ်ကပီၤသ့ၣ်တဖၣ်အံၤန့ၣ် ဖျါဝဲဒၣ်ကပြုၢ်ကပြီၤဂ့ၤဒိၣ်မးန့ၣ်လီၤ. မ့မ့ၢ် ဘိဒီသရၣ်ကိးမျိုး အဖိဒီးအမါဟီဒုန့ၣ် အဝဲသ့ၣ်ဆ့ၣ်နီၤကွၢ်တၢ်ဂီၤမူဃဲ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 ယါဒီးနီၤ, ဖဲန့ၣ်အဆၢကတီၢ်န့ၣ် ဖုန်းဟဲနုာ်လီၤတဖျၢၣ်, ဖုန်းဟဲသီၣ်ထီၣ်တဖျၢၣ်နၤ တဲဝဲဒၣ်, Hello, သရၣ်ကိးမျိုးဧါ. မ့ၢ်, ယၤသရၣ်ကိးမျိုးလီၤ. ပှၤလၢအစဲးဖုန်းတၢ်တဂၤအံၤန့ၣ် အမံၤလၢကိးထွန်း, အအိၣ်သဝီလၢအဃၣ်ဃၢၤတဖျၢၣ်န့ၣ်လီၤနီၤ. Hello, ကိးထွန်း, တဲသု, ကၢ်အံၤသရၣ်ကိးမျိုး, ယဖိခွါအဟၢဖၢဆါဧါ, နမ့ၢ်ဟဲမးကသ့လီၤသရၣ်ကိးမျိုးဧၢ. ဒီးကၢ်လီၤဟီလဲၣ်ဒၣ်န့ၣ်, တမ့ၢ်ဘၣ်သရၣ်ကိးမျိုးဧၢ, လၢအံၤ ယဖိခွါတဂၤယၤ အဟၢဖၢဆါညါဝံၤဒိကံသးမးလီၤ. နကဘၣ်ဟဲလီၤဧါသၢ သရၣ်, နကဘၣ်ဟဲလီၤ, နမ့ၢ်ဟဲမးကန့ၢ်လီၤ. တမ့ၢ်ဘၣ်, ဒီးသရၣ်လၢနသုသဝီမး ကသံၣ်သရၣ်မး. ကသံၣ်သရၣ်န့ၣ်ဧါ, ဘၣ်လၢလါပှဲၤသီတင်းကျွတ်အဃိသတးန့ၣ် ဘၣ်လၢအက့ၤလၢဝ့ၢ်ပူၤ, မ့ၢ်ဘျီဒုန့ၣ် တဲဝဲဒၣ်အကပ့ၤတၢ်ဆါဟံၣ်သၢသီညါက့ၤ. နတၢ်အံၤဒုးတၢ်ကီနၤဒၣ်အံၤ. သရၣ်ဧၢ, ဝံသးစူၤနီၤ, နမ့ၢ်ဟဲမးကကဲထီၣ်လီၤ, ဝံသးစူၤလီၤလဲၣ်. အၢ ယၤဒီး, သရၣ်မ့ၢ်တအိၣ်ဘၣ်သၢပျၢၤဟီဒုးနတၢ်အံၤ, ယကဘၣ်လဲၤလီၤသၢ. အၢ မ့ၢ်ကန့ၣ် ယကလဲၤဒၣ်ဝဲ. တၢ်ဘျုးဖးဒိၣ်လီၤသရၣ်ဧၢ, ပကဟ့ၣ်လီၤမၤဘူၣ်ဒၣ်ဝဲနခီၣ်လဲ လၢလၢပှဲၤပှဲၤလီၤသရၣ်နီၤ, တၢ်ဘျုးဖးဒိၣ်လီၤ. တၢ်သ့ၣ်တဖၣ်န့ၣ် အရ့တဒိၣ်ဘၣ်, အရ့ဒိၣ်လၢပှၤဆါအီၤ, ယကဟဲဃီၤနီၤ, မ့ၢ်မ့ၢ်သရၣ်တၢ်ဘျုးလီၤ. ဘီဒီးကသံၣ်သရၣ်ကိးမၠိန့ၣ် ဝံထီၣ်ဝဲဒၣ်ဒီးအထၢၣ်လီၤဒုဒီး အစံၣ်လီၤလၢဟံၣ်ဖီလာ်လီၤဒုန့ၣ်, မ့မ့ၢ်လၢအမါအီၤဒုန့ၣ်, ဒီးမုၢ်နၤတၢ်ခံးနကလဲၤလီၤဖဲလဲၣ်. ယကလဲၤလၢသဝီလၢန့ၣ်ဘၣ်တဖျၢၣ်, လၢငထိအဟံၣ်န့ၣ်, ငထိအဖိအိၣ်တဆူၣ်ဘၣ်ယၤ တဲဒၣ် အဟၢဖၢဆါအဃိသတးန့ၣ်, အမၢယလဲၤ ယတလဲၤဘၣ်အီၤဒီးတသ့ဘၣ်, အမၢယလဲၤလဲၤလိၤလီၤ. ဒီးအဝဲသ့ၣ်သဝီန့ၣ် သရၣ်ဖိအိၣ်တဂၤမ့ၢ်ဧါ, ဟဲအိးထီၣ်တၢ်ဆါဟံၣ်န့ၣ်, သရၣ်ဖိတဂၤန့ၣ် အပံးအတၢ်ဆါဟံၣ်, သဒ့ကၠိလါပှဲၤအဃိသတးန့ၣ် အက့ၤမၤဘူၣ်မၤဘါတၢ်က့ၤယၤ, အပံးဘၣ်ဒီးတၢ်ဆါဟံၣ်သၢသီဒံး. သရၣ်ကိးမၠိန့ၣ် စံၣ်လီၤလၢဟံၣ်ဖီလာ်လီၤဒုန့ၣ်, ဟါ, ဆိုင်ကယ်မး ယမါ, နဖိခွါယၤ, တဲဝဲဒၣ်လၢ အကလဲၤမံလၢအသကိးဟံၣ်တနၤ, မ့ၢ်အသကိးဟဲဟးဝဲ လါပှဲၤသဒ့ကၠိန့ၣ်, လဲၤဒိးဝဲဒၣ်ဒီးဆိုင်ကယ်န့ၣ် တၢ်အံၤဒုး တၢ်ကီနၤ, ဘီဒီးကသံၣ်သရၣ်ကိးမၠိန့ၣ် ကအုကစွါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဘီဒီးသရၣ်ကိးမၠိအဖိခွါန့ၣ် ဘၣ်လၢ 15 နံၣ်အယွဲၢ်မးနီၤ, ဒီးဘၣ်ဖဲ သူၣ်ဖှံသးညီဟးလိာ်ကွဲမုာ်ဘၣ်ဖဲ မုာ်သမုသကိးယါဒီးနီၤ အဝဲမ့ၢ်လဲၤဒိးဒီးဆိုင်ကယ်န့ၣ်နီၤ အဝဲကဘၣ်လဲၤဝဲဒၣ်လၢ သဝီတဖျၢၣ်န့ၣ်န့ၣ် ကယံာ်အမံးနံး 10 လီၤ. သနာ်က့သ့ၣ်န့ၣ် အခါအံၤန့ၣ် ခီဖျိလၢအဝဲသ့ၣ်ဟံၣ်ဒီတဖျၢၣ်ညါ ဆိုင်ကယ်အိၣ်တခိၣ်လီၤအဃိသတးဒီး ဘီဒီးကသံၣ်သရၣ်ကိးမၠိတဂၤအံၤ တၢ်ကီဘၣ်အီၤက့ၤ, ဘၣ်မနုၤဃိလဲၣ်, တၢ်ဆၢကတီၢ်ဟီဒုန့ၣ် ဘၣ်ပၠးလၢ မုၢ်နၤတၢ်ခံးအဆၢကတီၢ်က့ၤတမ့ၢ်ဧါ. ကသံၣ်သရၣ်ကိးမၠိန့ၣ် တဆိကမိၣ်ယံာ်ဆိကမိၣ်ထီတၢ်တၢ်လၢၤဘၣ်. ဘၣ်မနုၤဃိလဲၣ်, ပှၤဆါအီၤဒီးအရ့ဒိၣ်ယံာ်တမ့ၢ်ဧါနီၤ. အဃိသတးန့ၣ် သရၣ်ကိးမၠိန့ၣ် ကရီကဒးထုးထီၣ်ဝဲဒၣ် စဲးဘီ လ့ၣ်ယီၢ်လီၢ်လံၤတခိၣ်န့ၣ်လီၤ. လ့ၣ်ယီၢ်လီၢ်လံၤနာ်ဂ့ၤသ့ၣ်န့ၣ် လ့ၣ်ယီၢ်တခိၣ်အံၤန့ၣ် သရၣ်ကိးမၠိအမါ ဒိးညီနုၢ်ဝဲဒၣ်ဒီး ဒိးလ့ၣ်ထီၣ်လ့ၣ်လိၤဝဲဒၣ် လၢအဟံၣ်ဒီးအဆိုင်သ့ၣ်န့ၣ် ထီဘိန့ၣ်လီၤ. သရၣ်ကိးမၠိဆီၣ်ထီၣ်လ့ၣ်ယီၢ်ဘျီဒုန့ၣ် လ့ၣ်ယီၢ်တခိၣ်အံၤ မ့ၢ်အသိတအိၣ်ဘၣ်ဟီ မ့ၢ်အလိၣ်မနုၤဒုလဲၣ်ဒုတဲတဘၣ်ဘၣ် သီၣ်ညါစူၤစူၤကွးကွး ကံးကံးကဲးကဲးကယၢ်ပာ်န့ၣ်လီၤ. ဖဲန့ၣ် သရၣ်ကိးမၠိန့ၣ် နိးစဲးဝဲဒၣ်အမါလၢ ကဲ ယလဲၤလံနီၤ. တဲဝဲဒၣ်ဒ်န့ၣ်ဝံၤဘျီဒုန့ၣ် သရၣ်ကိးမၠိန့ၣ် ယီၢ်ထီၣ်လ့ၣ်ယီၢ်ဘျီဒုန့ၣ် ပိာ်ထီၣ်ဝဲဒၣ်သဝီအကျဲန့ၣ်လီၤယၤဒီး တနၤညါအံၤ ဒ်အမ့ၢ်သဒ့ကၠိၣ် လါပှဲၤအနၤအဃိသတးဒီး လၢသဝီကျဲမုၢ်ပူၤအံၤန့ၣ် လၢကျဲကပၤ ပှၤဟံၣ်လၢအရဲၣ်လီၤသးလၢကျဲကပၤသ့ၣ်တဖၣ်အံၤန့ၣ် ဘၣ်တၢ်ဒွဲၣ်ထီၣ်ဒီးပနဲတဘိတဘိမ့ၢ်ဘျီဒုန့ၣ် ဘၣ်တၢ်ဒွဲၣ်ထီၣ်ဒီး မံဘိအဒၢဖိဆံးဖိဆံးဖိဆံး ပှၤရဲၣ်လီၤဝဲတဖျၢၣ်တဖျၢၣ်လီၤ ပှၤဒွဲၣ်ကပီၤထီၣ်မ့ၣ်အူလၢ အကိပူၤန့ၣ်မးနီၤ ရဲၣ်လီၤသးတထံၣ်န့ၣ် ဂ့ၤဒၣ်ဒုးယၤဒီး သရၣ်ကိးမၠိန့ၣ် ယီၢ်လ့ၣ်ယီၢ်တခီခီဒီး အမိာ်ထီၣ်အခိၣ်လၢမူခိၣ်တကပၤဘျီဒုန့ၣ် အဝဲကွၢ်ထီၣ်တၢ်လၢမူခိၣ်တဘျးန့ၣ်လီၤ. တနၤညါအံၤလါပှဲၤအနၤ ဘၣ်ဆၣ်သနာ်က့န့ၣ် လၢမူခိၣ်ဟီတကပၤန့ၣ် တၢ်အၢၣ်လီၤဒုန့ၣ် တၢ်အၢၣ်တၢ်ခံးသ့ၣ်တဖၣ်အံၤန့ၣ် ကးဘၢဃာ်ဝဲဒၣ် လါဖိအတၢ်ကပီၤန့ၣ်လီၤ. လါကပီၤလါပှဲၤအနၤနၤအံၤသ့ၣ်န့ၣ် ကပီၤလီၤဝဲဒၣ် ကဒုဒုကယီၢ်ယီၢ်လီၤယၤဒီးနီၤ. ကိးမၠိန့ၣ် ကွၢ်ထီၣ်မူခိၣ်တၢ်အိၣ်သးလီၤဒုန့ၣ် စဲးယီၢ်ကဒီးဝဲဒၣ်အလ့ၣ်ယီၢ်န့ၣ် တယံာ်တမီၢ်ဘၣ်န့ၣ် လ့ၣ်ယီၢ်တခိၣ်အံၤန့ၣ် ကဟးထီၣ်လၢသဝီအချၢန့ၣ်လီၤ. ကသံၣ်သရၣ်ကိးမၠိန့ၣ် အဝဲဆိကမိၣ်ဝဲပျံၤတၢ်ကဲယၤဒီးနီၤ ဒီးတၢ်ဆၢကတီၢ်မုၢ်နၤတၢ်က့ၤဒီးတၢ်အၢၣ်တၢ်ခံးဘၣ် လါတၢ်ကပီၤနၤအံၤသ့ၣ်န့ၣ် ကပီၤကဒုဒုကယီၢ်ယီၢ်လီၤ. အဝဲကဘၣ်လဲၤဒၣ်အဘၢၣ်စၢၤအံၤန့ၣ်နီၤ သဝီလၢန့ၣ်တဖျၢၣ်ဒီး အဝဲသ့ၣ်သဝီအံၤန့ၣ် အဘၢၣ်စၢၤအိၣ်ဝဲဒၣ် 2 မိုင်မးနီၤ. မ့ၢ်လဲၤဒီးဆိုင်ကယ်ဒုအမံးနံး 10 လီၤ. သနာ်က့သ့ၣ်န့ၣ် မ့ၢ်လဲၤယီၢ်ဒီးလ့ၣ်ယီၢ်ဒု ကကဲထီၣ်လၢအမံးနံး 30 သ့ၣ် 40 သ့ၣ်သ့က့မးနီၤ. လီၤဒုန့ၣ် အဝဲသ့ၣ်သဝီဒီး သ သဝီလၢန့ၣ်တဖျၢၣ် သဝီလၢအဝဲကဘၣ်လဲၤဝဲဒၣ်အံၤန့ၣ် တမ့ၢ်ကျဲလၢ်ယါကျဲ တမ့ၢ်ဘံလၢ်မံၤကျဲ ပှၤဒါလီၤကျဲမုၢ်မုၢ်နီၢ်နီၢ်ဘၣ်. ကဲဝဲဒၣ်သဝီကျဲ ပမ့ၢ်ဘၣ်တဲန့ၣ် လၢၢ်မဲာ်ဃဲၤကျဲ ဟီၣ်ခိၣ်ဂီၤအကျဲယါဒီးနီၤ, တၢ်စူၤခါဒီးဟးဂီၤအိၣ်ထဲကပ့ၤ, တၢ်မ့ၢ်ယီၤထီၣ်ဒီး ဘျ့ထီၣ်က့ၤယါဒီးနီၤ, ကးသ့ၣ်နၤသ့ၣ်လ့လိၤန့ၢ်က့ၤ, မုာ်ထီၣ်က့ၤယါဒီး, တၢ်မ့ၢ်သးမ့မ့ၢ်လၢတၢ်ကိၢ်လါ ပှံၤလံတကံဒုး အဝဲန့ၣ်ဒုးဟီၣ်ခိၣ်ကမူၣ် ခုၣ်ဘျၢက့ၤလီၤယါဒီးနီၤ. ယါဒီး အဲၣ်ဒိးတဲဝဲဒၣ်လၢ သရၣ်ကိးမျိုးအံၤန့ၣ် ကဘၣ်လဲၤယီၢ်လံယီၢ်အံၤန့ၣ် ကဘၣ်လဲၤဝဲဒၣ် ကျဲတဘိအံၤဒီး ကျဲဟီၣ်ခိၣ်ကျဲန့ၣ်လီၤယါဒီးနီၤ. နီၢ်ကီၢ်တခီန့ၣ် တဲဝဲဒၣ် ဘိဒီသရၣ်ကိးမျိုးတဂၤအံၤန့ၣ် အပျံၤတၢ်သ့က့ၤနီၤ, ပျံၤတဲပြဲၢ်က့ၤ မ့တမ့ၢ်လၢပှၤဆိးက့ဆါဘီအရ့ဒိၣ်ဘၣ်ဒီး တမ့ၢ်လၢအဝဲကဟးထီၣ်လၢသဝီချၢဘၣ်နီၤ. အခါအံၤခီဖျိလၢပှၤဆိးက့ဆါဘီဟၢဖၢဆါဝံၤဒူကံသးလံအဃိသတးန့ၣ် သရၣ်ကိးမျိုးန့ၣ် ဒ်အမ့ၢ်သရၣ်တဂၤအသိး အဝဲသူၣ်အိၣ်သးအိၣ်ဘၣ်ဝဲပှၤဆိးက့ဒီး ပကတဲယလဲၣ်နီၤ, သရၣ်ဒီးအတၢ်သူၣ်အိၣ်သးအိၣ်လၢပှၤဆိးက့ဖီခိၣ်ဒီး အိၣ်လီၤယါဒီးနီၤ, တၢ်ဒိးသူၣ်ဒိးသးသ့ၣ်အိၣ်လီၤအဃိသတးန့ၣ် ဟဲတဘူၣ်ဘၣ်နၤအံၤသ့ၣ်န့ၣ်နီၤ, သရၣ်ကိးမျိုးန့ၣ် ပာ်ဆူၣ်ထီၣ်အသးဒီး ဟဲန့ၢ်ဆူၣ်ဝဲဒၣ်န့ၣ်လီၤယါဒီး သရၣ်ကိးမျိုးန့ၣ်နီၤ, တဲဝဲဒၣ် အပျံၤတဲပြဲၢ်သ့လၢအနီၢ်ဆံးခါလံ. တၢ်တုၤလၢအခါအံၤဘျီ တၢ်အိၣ်ထီၣ်ဒီးဒုၣ်ဒီးဖိလံဘျီဒုန့ၣ် အဝဲပာ်မၤသးကၠီသီဒီး အတပျံၤတၢ်နီတမံၤဘၣ်ယါဒီးနီၤ, ပျံၤတဲပြဲၢ်တသ့ဘၣ်ယါဒီး ဘၣ်ဆၣ်သနာ်က့လၢအတၢ်အိၣ်မူပူၤန့ၣ် တဲဝဲဒၣ် အပျံၤတဲပြဲၢ်နၤအံၤသ့ၣ်န့ၣ်နီၤ, တမ့ၢ်လၢအထံၣ်ဘူးဘၣ်တဲပြဲၢ်နီတဘျီယဲၢ်ဘၣ်. လ့ယီၢ်ဖိတခိၣ်အံၤန့ၣ် ဒ်ယံာ်ဒီးဒ်ဘူးထီၣ်ဒီးသဝီချၢဒီး ဟံၣ်သ့ၣ်မနုၤသ့ၣ်န့ၣ် တဖျၢၣ်ဒီးတဖျၢၣ်အဘၢၣ်စၢၤယံာ်ထီၣ်ဒီး ဟံၣ်လၢသဝီပူၤသ့ၣ်တဖၣ်အံၤန့ၣ် တဖျၢၣ်ဘၣ်တဖျၢၣ်န့ၣ် အဝဲအကၠီၤစုၤယံာ်ထီၣ်ဘျီဒုန့ၣ် ဒ်ယံာ်ထီၣ်ဒီး ဟံၣ်အိၣ်ဂ့ၤလၢန့ၣ်တဖျၢၣ်လၢအံၤတဖျၢၣ်န့ၣ်လီၤ. ကွၢ်ထီၣ်လၢမူခိၣ်အီၤဒီး တၢ်အၢၣ်သ့ၣ်တဖၣ်အံၤ ကးဘၢဃာ်ဝဲဒၣ် လါဖိတၢ်ကပီၤအံၤဒ်ယံာ်ဒီး ဒ်တီၢ်ထီၣ်န့ၣ်လီၤနီၤ. သရၣ်ကိးမျိုးန့ၣ် အလ့ၣ်ယီၢ်အပၢ် ယီၢ်လီၤဝဲဒၣ် သဝီချၢသဝီကျဲလၢအဝဲကဘၣ်လဲၤဝဲဒၣ်လၢ သဝီလၢန့ၣ်ဘးကီတဖျၢၣ် အကျဲဟီၣ်ခိၣ်ကျဲဂီၤဂီၤတဘိအံၤတထံၣ်ဃီန့ၣ်နီၤ, သရၣ်ကိးမျိုးတဂၤ ကသါတဖိလီၤဝဲဒၣ်န့ၣ်လီၤ. သ့ၣ်ထူၣ်လၢအအိၣ်သူၣ်လီၤသးဖဲ ကျဲဂီၤဂီၤတဘိအံၤအကပၤန့ၣ်နီၤ, သ့ၣ်သ့ၣ်တဖၣ်အံၤန့ၣ် လၢမုၢ်နၤတၢ်ခံးအဆၢကတီၢ်န့ၣ်နီၤ, နကွၢ်အီၤဖျါလီၤဂာ်ကၠီသီဒီး တဲပြဲၢ်သ့ၣ်မးနီၤ, လီၤဂာ်ကၠီသီဒီး တၢ်ဝံတၢ်ကလၤသ့ၣ်တဖၣ်ဂဲၤဆၢထၢၣ်တဒုတဒု အစုက့ၣ်ခီၣ်က့ၣ်ဟီမ့ၢ် ဆ့ၣ်နီၤဟီ လၢတၢ်ခံးကျါန့ၣ် ဖဲန့ၣ်နီၤ သရၣ်ကိးမျိုးန့ၣ် အဟးကွၢ်တၢ်သ့ၣ်တဖၣ်အံၤဘျီဒုန့ၣ် အဝဲပျံၤထီၣ်တၢ်ကယီကယီလံ. မ့ၢ်ဝံၤဘျီဒုန့ၣ်နီၤ လၢကျဲကပၤန့ၣ်မးနီၤ, ကျဲကပၤစ့ၣ်ထွဲယၢ်ခီယၢ်ခီန့ၣ် အိၣ်ဒီးသ့ၣ်ပဒၢဘျီဒုန့ၣ် အိၣ်ဒီးတၢ်ပျီသ့ၣ်နၤသ့ၣ်ဘျီဒုန့ၣ် အိၣ်ဒီးဝၣ်ပူၤခိၣ်ပူၤခိၣ်မးနီၤ. တၢ်သ့ၣ်တဖၣ်အံၤန့ၣ် တဲဒၣ်သရၣ်ကိးမျိုး လၢသရၣ်ကိးမျိုးအဂီၢ်ဒု အဝဲကွၢ်ဝဲဒၣ်လၢမုၢ်နၤတၢ်ခံးအကျါန့ၣ် လၢလါကပီၤလီၤယဲၢ်ယီၤယဲၢ်ယီၤအကျါန့ၣ်မးနီၤ, ကဲထီၣ်ဝဲဒၣ်တၢ်လီၤပျံၤလၢ သရၣ်ကိးမျိုးအဂီၢ်ခဲလၢာ်န့ၣ်လီၤနီၤ. ဘၣ်ဆၣ်သနာ်က့ ကသံၣ်သရၣ်ကိးမျိုးန့ၣ် အဝဲပာ်ဆူၣ်ထီၣ်ဃာ်အသးဘျီဒုန့ၣ်နီၤ, အဝဲကွၢ်ဝဲဒၣ်တၢ်လၢအမဲာ်ညါလိၤလိၤဒီး ဂုာ်ကျဲးစၢးယီၢ်ဝဲဒၣ်လ့ၣ်ယီၢ်န့ၣ်လီၤနီၤ. သရၣ်ကိးမျိုးန့ၣ် အိးထီၣ်ဝဲဒၣ် အတၤမံမးနီၤ, လဲၣ်မ့ၢ်ဘျီဒုန့ၣ် ပာ်လီၤဝဲဒၣ်လၢအလ့ၣ်ယီၢ်အဆ့လိၤမးနီၤ, လ့ၣ်ယီၢ်အဆ့လိၤဘျီဒုန့ၣ် အခီပညီန့ၣ် အဝဲထံၣ်ကျဲဂ့ၤထီၣ်ယါဒီးနီၤ, ယီၢ်ဝဲဒၣ်လ့ၣ်ယီၢ်ဖိတခိၣ်ယါဒီး လၢကျဲမုၢ်ပူၤန့ၣ်နီၤ, ပှၤကညီန့ၣ်တဲတဂ့ၤ ထွံၣ်တဒုမး တအိၣ်လၢကျဲပူၤဘၣ်နီၤ, တၢ်ဘှ့ၣ်တၢ်ဘှီၣ်ဒီးတၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်တယုၢ်တုၤကလးယါဒီး တဲဝဲဒၣ် သရၣ်ကိးမျိုးအသဝီဒီး ကိးထွန်းအသဝီအဘၢၣ်စၢၤန့ၣ် အိၣ်ဝဲဒၣ်ဒီးတၢ်သွၣ်ခိၣ်တဖျၢၣ်န့ၣ်လီၤ. တယံာ်တမီၢ်ဘၣ်န့ၣ်နီၤ သရၣ်ကိးမျိုးန့ၣ် ကဘၣ်လဲၤခီတဲာ်ဝဲဒၣ် တၢ်သွၣ်ခိၣ်န့ၣ်လီၤ. အခါအံၤန့ၣ်နီၤ အဝဲဟဲယီၢ်ဃီၤလ့ၣ်ယီၢ်တခီခီဘျီဒုန့ၣ် အဝဲသ့ၣ်ညါလံနီၤ ထံၣ်ကၠိဝဲဒၣ်လံ လၢကျဲကပၤန့ၣ်နီၤ တၢ်သွၣ်ခိၣ်သ့ၣ်တဖၣ်န့ၣ် ပှၤပူၤသ့ၣ်တဖၣ်န့ၣ်မ့ၢ်နီၤ ပှၤသွၣ်ခိၣ်သ့ၣ်တဖၣ်န့ၣ် ရဲၣ်လီၤသးတဖျၢၣ်တဖျၢၣ်တဖျၢၣ်, မ့ၢ်ဘျီဒုန့ၣ်နီၤ တၢ်သွၣ်ခိၣ်အဒဲနၤအံၤသ့ၣ်န့ၣ် အိၣ်ဖဲကျဲကပၤတလဲၤလဲၤလီၤနီၤ. ခီပညီန့ၣ် ပှၤမ့ၢ်သံဘျီဒုန့ၣ် ပှၤလဲၤယီၤဃီၤပှၤသံအတလါသ့ၣ်ဘျီ ပှၤလဲၤပာ်ထီၣ်ဖဲ တၢ်သွၣ်ခိၣ်အဒဲပူၤန့ၣ်မ့ၢ်နီၤ ပှၤလဲၤအိၣ်ဘှံးအိၣ်သါသ့ၣ်ဖဲတၢ်သွၣ်ခိၣ်အဒဲတဖျၢၣ်အံၤလီၤယၤဒီးနီၤ. ခီပညီန့ၣ် နမ့ၢ်လဲၤဖၠးဖဲဖဲန့ၣ်န့ၣ် နကဖၠးဘၣ်ဖဲ တၢ်သွၣ်ခိၣ်အဒဲကပၤတလဲၤလဲၤလီၤယၤဒီးနီၤ. ဖဲန့ၣ်အဆၢကတီၢ်န့ၣ်နီၤ တုၤလၢအဘူးလီၤဒီး တၢ်သွၣ်ခိၣ်အဒဲဘျီဒုန့ၣ် တဲဝဲဒၣ် သရၣ်ကိးမၠိန့ၣ်မ့ၢ်နီၤ အဝဲပၢၤသးတန့ၢ်ဘၣ်နီၤ အဝဲပျံၤတၢ်နၤအံၤသ့ၣ်န့ၣ် အမဲာ်ချံန့ၣ် အဲၣ်ဒိးကွၢ်ဃီၤတၢ်လၢတၢ်သွၣ်ခိၣ်အိၣ်တထံၣ် တၢ်သွၣ်ခိၣ်တကပၤတထံၣ်က့မ့ၢ်နီၤ. သရၣ်ကိးမၠိန့ၣ် အဝဲမိာ်ထီၣ်ခိၣ်လီၤ အဝဲကျ့ၣ်ထီၣ်ဘၣ်ဝဲဒၣ် တၢ်သွၣ်ခိၣ်အဒဲတဘျးန့ၣ်လီၤ. ဖဲန့ၣ်နီၤ တဲဝဲဒၣ်မ့ၣ်အူကပီၤပံလ့လ့ ပံလ့လ့ ကၢ်သိးဒီးမ့ၣ်အူအသၣ်ဖျၢၣ်သ့ၣ်နၤသ့ၣ် ကၢ်သိးပှၤစၢၢ်လီၤကစဲးမ့ၣ်အူအလွဲၢ်သ့ၣ်တဖၣ်န့ၣ်မ့ၢ်နီၤ လၢသရၣ်ကိးမၠိအမဲာ်ချံပူၤန့ၣ် အဝဲထံၣ်ဝဲဒၣ်ကန့ၣ်နီၤ. သနာ်က့သ့ၣ်န့ၣ် သရၣ်ကိးမၠိန့ၣ် ကရီကဒး ဆိလီၤခိၣ်ဘျီဒုန့ၣ် ကျ့ၣ်ဃီၤဝဲဒၣ်တၢ်လၢအမဲာ်ညါလိၤလိၤဒီး စဲးယီၣ်ဝဲဒၣ်အလ့ၣ်ယီၣ်လၢအချ့တဘိန့ၣ်လီၤ. ယီၣ်ဝဲဒၣ်လ့ၣ်ယီၣ်တကၠိၢ်ဖိဘျီဒုန့ၣ်နီၤ တလၢထီၣ်ဝဲဒၣ် တၢ်သွၣ်ခိၣ်တဖျၢၣ်အံၤန့ၣ်လီၤ. တုၤလၢတလၢထီၣ်တၢ်သွၣ်ခိၣ်ဘျီဒုန့ၣ်နီၤ ဘျီညါအံၤဒု သရၣ်ကိးမၠိန့ၣ် ထံၣ်ကၠိသဝီလၢဘးခီတဖျၢၣ်န့ၣ်လံ. လၢသဝီလၢဘးခီတဖျၢၣ်န့ၣ်ပူၤန့ၣ်နီၤ မ့ၣ်အူသ့ၣ်နၤသ့ၣ်ကပီၤကၠိဖျါကၠိ နကွၢ်ဖျါကၠိမုၢ်မုၢ်နီၢ်နီၢ်လီၤယၤဒီးနီၤ ဂ့ၤဒိၣ်မးယၤဒီး သနာ်က့သ့ၣ်န့ၣ်နီၤ လၢသဝီချၢသဝီခိၣ်ထီၣ်နကနုာ်လီၤသဝီလီၤန့ၣ်နီၤ အဘၢၣ်စၢၤအိၣ်တစဲးဒံး ဖဲဖဲန့ၣ် ဃိၣ်အိၣ်တဖျၢၣ်ယ့ၤ လၢဃိၣ်တဖျၢၣ်အံၤနာ်က့သ့ၣ်န့ၣ်နီၤ အဝဲကွၢ်ကၠိဝဲဒၣ်န့ၣ် ဘၣ်တၢ်ဟဲဒွဲၣ်ကပီၤထီၣ်ဃာ်ပနဲသ့ၣ်မ့ၣ်အူသ့ၣ်က့ၤနီၤ. တုၤလၢသရၣ်ကိးမၠိန့ၣ်နီၤ ထံၣ်ကၠိထီၣ်သဝီမ့ၣ်အူကပီၤ ထံၣ်ကၠိထီၣ်ဝဲဒၣ် ဃိၣ်မ့ၣ်အူကပီၤလီၤဒုန့ၣ်နီၤ အဝဲဂံၢ်ထီၣ်ယဲနီၤ အသးဂံၢ်ဘါဆူၣ်ထီၣ်ဘျီဒုန့ၣ် သရၣ်ကိးမၠိန့ၣ် ကရီကဒးယီၣ်ချ့ထီၣ်လ့ၣ်ယီၣ်ဘျီဒုန့ၣ် လဲၤတုၤဝဲဒၣ်လၢ ပှၤဆိးက့ဟံၣ် ငထိအဟံၣ်န့ၣ်လီၤယၤဒီးနီၤ. ဖိသၣ်န့ၣ် အသးနံၣ်ကအိၣ်ထဲ 12 နံၣ်ဒံးလီၤ. တုၤလၢသရၣ်ကိးမၠိလဲၤတုၤလီၤဒုန့ၣ်နီၤ ထံၣ်ဝဲဒၣ် ဖိသၣ်ဖိတဂၤ ဘိးတံၢ်ဆွေမျိုး အမုၢ်ဂၤဖါတံၢ်သ့ၣ်တဖၣ်န့ၣ် ဟဲဆ့ၣ်နီၤဝဲဒၣ်လၢ ပှၤဆိးက့ပှၤဆါတဂၤအံၤအဃၢၤဝးဝးန့ၣ်လီၤ. မ့မ့ၢ်လၢ ပှၤဆိးက့ကစၢ်ဖိသၣ်ဖိတဂၤအံၤဟီဒုန့ၣ် ဖီၣ်လီၤအဟၢဖၢဘျီဒုန့ၣ် ဝ့ၤဒူက့သးဘျီဒုန့ၣ် ကိးပသူထီၣ်ဝဲဒၣ်လၢ ယဟၢဖၢဆါ ယဟၢဖၢဆါ. တုၤလၢသရၣ်ကိးမၠိဟဲတုၤလီၤဒုန့ၣ် အဝဲစၢကွၢ် အဝဲထိၣ်ကွၢ် ဆဲးကွၢ်ဝဲ ဖဲအကစၢ်တၢ်သ့တၢ်ဘၣ်အိၣ်ဒီးအီၤသမျးန့ၣ်ယါဒီးနီၤ အီ တဲဝဲဒၣ် တၢ်အံၤန့ၣ် ကလံၤ ကလံၤတၢ်မၤလီၤ. မ့မ့ၢ်လၢကိးထိအီၤဒုန့ၣ် တဲက့ၤ မ့ၢ်ယၤသုသရၣ်, တၢ်ဖဲမဆါန့ၣ်ယါ ပှၤမၤဘူၣ်တၢ်, ပှၤမၤဘူၣ်တၢ်ဘျီဒုန့ၣ် အီၣ်တၢ်အမျိုးမျိုးယါဒီး တၢ်ချံၣ်ထံဖဲဖဲန့ၣ် မ့ၢ်တၢ်ဝံၣ်သိဧါ မ့ၢ်အီၣ်တၢ်တဘၢဘၢန့ၣ်လီၤဒုဒီး ဟၢဖၢကဆါဝဲသု ကိးမၠိနၤအံၤသ့ၣ်န့ၣ်နီၤ အဝဲဒုးအီၣ် အကသံၣ်လၢအဟဲကၠီၤမးနီၤ ကသံၣ်ကလံၤသ့ၣ်နၤသ့ၣ်ဘျီဒုန့ၣ် မ့ၢ်ကသံၣ်ချီသ့ၣ်ဧါယါဒီးနီၤ ဒုးအီၣ်လီၤဝဲဒၣ်တကၠိၢ်ဖိဘျီဒုန့ၣ် ဖိသၣ်ဖိတဂၤအံၤ ကိၣ်ညၣ်လီၤဝဲဒၣ်န့ၣ်လီၤ. အိၣ်ခိးကွၢ်ဝဲဒၣ်တကၠိၢ်ဖိဘျီဒုန့ၣ်နီၤ တုၤလၢဖိသၣ်တဘၣ်လၢၤတၢ်နီတမံၤလၢၤမးမးဒီး သရၣ်ကိးမၠိန့ၣ် နုာ်စဲးဝဲဒၣ်ဟံၣ်ကစၢ်ဒီးကိးထိသ့ၣ်လၢကက့ၤလီၤယါဒီးနီၤ အဝဲကဟးက့ၤန့ၣ်န့ၣ် တၢ်ဆၢကတီၢ်န့ၣ်ဘၣ်လၢ 8 နၣ်ရံၣ်ဘျဲၣ် ဘူးထီၣ်လၢ 9 နၣ်ရံၣ်လံ. မ့မ့ၢ်လၢဟံၣ်ကစၢ်ကိးထိန့ၣ် တၢ်ဘျုးဘၣ်သရၣ်ဒိၣ်မးအဃိသတးဒီး ဟ့ၣ်ကနၢၤဝဲဒၣ်ဒီးကိၣ်ဖိနီၢ်ဖိ လီၤဒုန့ၣ်ဒီး ကျိၣ်ဖိစ့ဖိသ့ၣ် လၢလၢပှဲၤပှဲၤလီၤယါဒီးနီၤ သရၣ်ကိးမၠိန့ၣ် အဝဲကွၢ်တၢ်ချၢတၢ်အိၣ်သးဘျီဒုန့ၣ်နီၤ အဝဲပျံၤတၢ်တကဲလၢၤလံဘၣ်. သနာ်က့သ့ၣ်န့ၣ် အဝဲတဟးမံညီနုၢ်လၢပှၤဟံၣ်က့ဘၣ်. က့ၤမံညီနုၢ်လၢကစၢ်ဟံၣ်လီၤအဃိသတးန့ၣ်နီၤ ပာ်လီၤသးလၢကဘၣ်က့ၤလီၤနီၤ ကဘၣ်က့ၤတုၤလၢတုၤလီၤ. အဝဲဆီၣ်ထီၣ်လ့ၣ်ယီၣ်ဘျီဒုန့ၣ်နီၤ သရၣ်ကိးမၠိန့ၣ် ဆီၣ်ထီၣ်လ့ၣ်ယီၣ်လၢပှၤတီၤအမဲာ်ညါဘျီဒုန့ၣ် ဖဲဖဲန့ၣ် ဟံၣ်ကစၢ်ကိးထိဒီး ဟံၣ်ကစၢ်ကိးထိအမါသ့ၣ်န့ၣ်မးနီၤ တဲဝဲဒၣ် သရၣ်ကိးမၠိဧၢ, နၤတဂၤအံၤ နဖးဘူၣ်တၢ်ညါနီၤ, နသးတံၢ်ဖးဂ့ၤညါယါဒီး ပသဝီဒီး နသဝီဘၢၣ်စၢၤမုၢ်နၤတၢ်ခံးဆၢကတီၢ်ဒီး နဟဲဘူးမးနီၤ, နဟဲတဂၤသ့ၣ်နဟဲဘူးလီၤ. အခါအံၤနၤအံၤသ့ၣ်န့ၣ် နကဘၣ်က့ၤတဂၤသ့ၣ်နက့ၤဘူးလီၤမုၢ်. တုၤလၢအတဲဝဲဒၣ် သရၣ်ကိးမၠိကန့ၣ်ဘျီဒုန့ၣ်နီၤ, ပတြၢၤဝဲဒၣ်သရၣ်ကိးမၠိကန့ၣ်ဘျီဒုန့ၣ်, မ့မ့ၢ်လၢသရၣ်ကိးမၠိဟီဒုန့ၣ် အဝဲပျံၤတၢ်နၤအံၤသ့ၣ်န့ၣ်နီၤ, အဝဲပာ်မၤသးဘျီဒုန့ၣ် ပှၤနီၤ, လၢကိးထိမဲာ်ညါအဃိသတးန့ၣ်မးနီၤ, အဝဲပာ်မၤသးဒ်သိးဒီး အတပျံၤတၢ်နီတစဲးဘၣ်ဘျီဒုန့ၣ်, က့ၤတဲက့ၤဝဲဒၣ်လၢ ကိးထိဧၢ, ယကတဲနၤလံ, တၢ်လၢတဲပြဲၢ်တၢ်ဝံတၢ်ကလၤသ့ၣ်န့ၣ် အမၤပှၤကညီတၢ်န့ၢ်မနုၤဒ်လဲၣ်, အမၤပှၤကန့ၢ်မနုၤဒ်လဲၣ်, အဝဲသ့ၣ်န့ၣ် ကဲတၢ်ဝံတၢ်ကလၤ တဲပြူၤတဲပြဲၢ်တၢ်လီၤတမ့ၢ်ဧါ. နီၢ်ကီၢ်ကၢ်န့ၣ် အဝဲသ့ၣ်တၢ်အိၣ်မူန့ၣ်ဧါ, လီၤသးကညီၤညါ လၢပဘၣ်သးကညီၤဟီ. မ့ၢ်ဘျီဒုန့ၣ် ယအဲၣ်ဒိးတဲလၢ ပှၤဆါန့ၣ်အရ့ဒိၣ်တမ့ၢ်ဧါ. ကသံၣ်သရၣ်ဒ်သိးပဝဲဒၣ်သ့ၣ်တဖၣ်အံၤန့ၣ် ပှၤဆိးက့ဆါဘီပှၤဆါန့ၣ်န့ၣ် အကဲတၢ်အရ့ဒိၣ်လၢပဂီၢ်အဒိၣ်ကတၢၢ်လီၤ. ဖဲန့ၣ်နီၤ တုၤလၢသရၣ်ကိးမၠိ တဲက့ၤ ကိးထိ ဟံၣ်ကစၢ်ကိးထိဒီး ကိးထိအမါဒ်န့ၣ်ဘျီဒုန့ၣ်နီၤ, မ့မ့ၢ်လၢ ကိးထိအမါဟီဒုန့ၣ် တဲက့ၤဝဲဒၣ်သရၣ်ကိးမၠိလၢ နၢ်ဟူဘၣ်ကၢ်အံၤ သူၣ်မုာ်သးမုာ်ဒၣ်ဒုနီၤ, သရၣ်ဧၢ ယၤဒီးနီၤ, နမ့ၢ်သရၣ်လၢအဂ့ၤ ယၤဒီးနီၤ, ဝဲဒၣ်လီၤပာ်ကဲ လီၤပတြၢၤလီၤ ယၤဒီး ဖဲန့ၣ်နီၤ, သရၣ်ကိးမၠိန့ၣ် ဆီထီၣ်ကဒီးအလံၣ်အီၣ်တစဲးဖိဘျီဒုန့ၣ်, ကိးထိန့ၣ်တဲကဒီးသရၣ်ကိးမၠိလၢ တၢ်မ့ၢ်သးသရၣ်ကိးမၠိဧၢ, နမ့ၢ်ဟးထီၣ်လၢပသဝီအချၢ, နမ့ၢ်က့ၤတုၤဖဲ ဃိၣ်တဖျၢၣ်န့ၣ်မး, နမ့ၢ်က့ၤတုၤဖဲဖဲန့ၣ် ပလီၢ်နသးက့နီၤ. ဘၣ်ပလီၢ်သးကါလီၤ. ကၠီထိ ကကါအံၤ သရၣ်ကိးမၠိ, ပှၤတဲဝဲဒၣ်ဖဲပသဝီခိၣ်ထီၣ် ဃိၣ်တဖျၢၣ်န့ၣ် ကၠီစုၤဒီးပသဝီတစဲးဖိက့ၤတမ့ၢ်ဧါ. တဲဝဲဒၣ် မုၢ်ဟါလီၤမုၢ်နၤခီ ဖဲပှၤဘှ့ၣ်ပှၤဘှီပှၤလ့ၣ်ထီၣ်လ့ၣ်လိၤမ့ၢ်တအိၣ်နီတဂၤလၢၤဘၣ်န့ၣ်, တဲဝဲဒၣ်အိၣ်တစၢ်မုၣ်, ပှၤအိၣ်ခိးထူကစၢ်စ့ကစၢ်အပိာ်မုၣ်သ့ၣ်တဖၣ်န့ၣ်န့ၣ် အဟဲဘါလီၤဖယါတဲဒၣ်, ပှၤဘၣ်တနီၤနီၤန့ၣ် ဟးဃုလ့အီၣ်ဒ့ၣ် ဟးဃုမနုၤဒ်လဲၣ်န့ၣ်, အဝဲသ့ၣ်တိၢ်နီၣ် အဝဲသ့ၣ်ထံၣ်ဝဲဒၣ်မး တဲဝဲဒၣ်ကန့ၣ်. ဟါ, မ့ၢ်ဧါ. မ့ၢ်ဝဲ, သနာ်က့သ့ၣ် ပှၤဘူၣ်ဒၣ်ဒ်သိးနၤ ပှၤတပျံၤ, ပှၤပျံၤတဲပြဲၢ်တသ့ဘၣ်ဒ်သိးနၤအံၤဒုး ဘၣ်နီတမံၤဝဲလဲၣ် သရၣ်ကိးမၠိ. ပျံၤဝဲလဲၣ်, ဒ်သိးယတဲနၤဖဲမုၢ်ကၢၤန့ၣ်မး, တၢ်လၢတဲပြူၤတဲပြဲၢ်သ့ၣ် တၢ်ဝံတၢ်ကလၤသ့ၣ်န့ၣ် အလီၤသးကညီၤ, ပဘၣ်သးကညီၤအဝဲသ့ၣ်ဒၣ်ဟီ, အမၤပှၤတၢ်တန့ၢ်နီတမံၤဘၣ်. အၢယၤဒီး အၢယၤဒီး သရၣ်ကိးမၠိဧၢ, တၢ်ဘျုးတၢ်ဖှိၣ်နၤဖးဒိၣ်လီၤ, လၢနဟ့ၣ်တၢ်ဆၢကတီၢ်ဒီးမုၢ်နၤတၢ်က့ၤနဘၣ်ဟဲဒီး နဟဲကူစါယါဘျါန့ၢ်ယဖိန့ၣ်, တၢ်ဘျုးဖးဒိၣ်လီၤ သရၣ်ဧၢ, ယၤဒီးနီၤ. မ့ၢ်လီၤဒုန့ၣ်နီၤ, မ့မ့ၢ်လၢကိးထိအမါအီၤဒုန့ၣ် တဲထီၣ်ဝဲဒၣ်လၢ အိၣ်တစၢ်မုၣ်, ပှၤအိၣ်ခိးထူကစၢ်စ့ကစၢ်အပိာ်မုၣ်သ့ၣ်တဖၣ်န့ၣ် ခဲကီး မ့ၢ်တိၢ်နီၣ်လိာ်သးဒီး သရၣ်ကိးမၠိခဲကီးဒီး သရၣ်ကိးမၠိကွၢ်အဝဲသ့ၣ်ကဂ့ၤဘျီဒုန့ၣ် ခဲကီး သရၣ်ကိးမၠိ ကအိၣ်တီၢ်ဘၣ်ပၢၤဖဲန့ၣ်ဒီး ကန့ၣ်ဒုးမ့ၢ်ဝဲလဲၣ်, တဲကြီတၢ်လဲၣ်လဲၣ်, ယကက့ၤလီၤနီၤ, ယကလီၤ, တၢ်ဘျုး မ့ၢ်သရၣ်, တၢ်ဘျုးလီၤ, က့ၤမ့ၢ်ဂ့ၤနီၤသရၣ်နီၤ. သရၣ်ကိးမၠိန့ၣ်နီၤ, ကိးထိအမါ တဲလိာ်ကွဲအီၤဒ်န့ၣ်ဘျီဒုန့ၣ်နီၤ, မ့မ့ၢ်လၢအီၤဒုန့ၣ် တၢ်အဝဲပြူကလာ်တကဲလံဒီးနီၤ, ပျံၤတၢ်တကဲလံဒီးအဃိသတးန့ၣ် အဝဲစဲးကနၣ်တဘူၣ်လၢၤဘၣ်ဘျီဒုန့ၣ်နီၤ, အဝဲကရီကဒးတဲထီၣ်ဝဲဒၣ်ဒ်န့ၣ် တဲက့ၤဝဲဒၣ်ဒ်န့ၣ်ဘျီဒုဒီး ကရီကဒးယီၢ်ထီၣ်လ့ယီၢ်ဒီးနီၤ, ဟးထီၣ်က့ၤဝဲဒၣ်လၢငထိအဟံၣ်ကရၢၢ်ပူၤန့ၣ်လီၤ. အလ့ယီၢ်ဖိတခိၣ်အံၤ ဟးက့ၤတလၢထီၣ်သဝီဘျီဒုန့ၣ်နီၤ, ခီဖျိလၢပှၤဟံၣ်ပှၤဃီတအိၣ်နီတဖျၢၣ်လၢၤဘၣ် ဟးထီၣ်လၢသဝီချၢလံအဃိသတးဒီး တၢ်ခံးလီၤဝဲတထံၣ်ဃီန့ၣ်လီၤ. ဖဲန့ၣ်သရၣ်ကိးမၠိန့ၣ် လ့ကပီၤထီၣ်အတၤမံဘျီဒုန့ၣ်နီၤ, ပာ်လီၤဝဲဒၣ်လၢ အလ့ယီၢ်အဆ့မူၤဘျီဒုန့ၣ် ဟးက့ၤယီၢ်ဃီၤဝဲဒၣ်ကယီကယီန့ၣ်လီၤ. ဖဲန့ၣ်အဆၢကတီၢ်န့ၣ် တဲဝဲဒၣ် ကိးမံၤအလ့ၣ်ယီၢ်န့ၣ်နီၤ လီၤဂာ်ကၢ်သိးဒီး ပှၤဟဲဖီၣ်တရူးအလ့ၣ်ယီၢ်ကန့ၣ်မးနီၤ. အလ့ၣ်ယီၢ်န့ၣ် အဝဲယီၢ်ယီၢ်ယီၢ်ဒီး အတၢ်တရူးသးတရူးတထံၣ်ဘျီဒုန့ၣ်နီၤ ကိးမံၤန့ၣ် ဘူးကလီၤဃံၣ်ညီ, ကသံၣ်သရၣ်ကိးမံၤန့ၣ် အဝဲဘၣ်ဖုလီၤညီလၢအလ့ၣ်ယီၢ်လိၤဆီကလးယါဒီး ကိးမံၤန့ၣ် အဝဲစံၣ်လီၤဘျီ အဝဲကွၢ်ထံကွၢ်ဆးအလ့ၣ်ယီၢ်ဘျီဒုန့ၣ် လွဲၤလံ, အဝဲဒုလွဲၤလံနၤဧၢ, လ့ၣ်ယီၢ်, လ့ၣ်ယီၢ်ဒုအစိာ်သဲၣ်ဖးလံနီၤ, လ့ၣ်ယီၢ်အပၢ်မဲာ်ညါတပၢ်ဒုသူအီၤတသ့လၢၤဘၣ်. ပှၤအံၤ လၢမုၢ်နၤတၢ်ခံးအဆၢကတီၢ်ကါအံၤမး လ့ၣ်ယီၢ်ဃးသံတခိၣ်အံၤသ့ၣ်, ကိးမံၤန့ၣ်နီၤ ကဒိးကဒ့ၣ်ထီၣ်တၢ်ဒ်န့ၣ်န့ၣ်လီၤ. ဖဲန့ၣ်နီၤ ဘိန်းတောသရၣ်ကိးမံၤန့ၣ် မ့ၢ်အကဘၣ်မၤမနုၤဒ်လဲၣ် တၢ်အံၤတၢ်ကီနၤ, အဝဲမ့ၢ်ကက့ၤကဒါအံၤလၢလီၢ်ခံလၢငထိသဝီဒီး မုၢ်နၤတၢ်ခံး 9 နၣ်ရံၣ်တပဲၢ်ပၢ်န့ၣ်လံဒု သဝီကကါအံၤ ပှၤဘှီလ့ၣ်ယီၢ်စဲၣ် ပှၤဘှီဆိုင်ကယ်စဲၣ်သ့ၣ်နၤအံၤသ့ၣ်န့ၣ် ပံးလၢာ်လံ, တမ့ၢ်လၢကအိးထီၣ်လၢၤဘၣ်နီၤ. ဖဲန့ၣ်နီၤ ဘိန်းတောကသံၣ်သရၣ်ကိးမံၤန့ၣ် အဝဲပာ်ဆူၣ်ထီၣ်သးဘျီဒုန့ၣ် အံၤဟ့နၤ, ဘၣ်မနုၤဒ်လဲၣ်နၤ, တၢ်လၢတဲပြဲၢ်တၢ်ဝံတၢ်ကလၤသ့ၣ်န့ၣ် အမၤဝဲတၢ်တန့ၢ်နီတမံၤဧါ, ယကက့ၤဆီလ့ၣ်ယီၢ်တတ့လီၤ, ကက့ၤတတ့လီၤ. သရၣ်ကိးမံၤန့ၣ် အဝဲဆၢတဲာ်လီၤသးဒ်န့ၣ်ဘျီဒုန့ၣ်နီၤ က့ၤဆီၣ်ဝဲဒၣ်အလ့ၣ်ယီၢ်ကိးကြဲးကိးကဲးလၢမုၢ်နၤခီန့ၣ်လီၤနီၤ. သရၣ်ကိးမံၤန့ၣ် ဆီၣ်အလ့ၣ်ယီၢ်တခီခီ, မ့မ့ၢ်လၢအထးခိၣ်အကိာ်ပူၤအီၤဒုန့ၣ် ရိးထီၣ်ဝဲဒၣ်သံဘုတ်ဒံးအတၢ်ထုကဖၣ်တခီခီဒီး ဆီၣ်ဝဲဒၣ်အလ့ၣ်ယီၢ်တခီခီန့ၣ်လီၤ. တယံာ်တမီၢ်ဘၣ်န့ၣ်နီၤ ဟးက့ၤထီၣ်တုၤဝဲဒၣ်လၢကျဲဟီၣ်ခိၣ်အဂီၤ, ဟးက့ၤတုၤဝဲဒၣ်လၢကျဲဟီၣ်ခိၣ်ဂီၤဘျီဒုန့ၣ်နီၤ ဟးက့ၤဆီၣ်ဝဲဒၣ်တကၠိၢ်ဘျီဒုန့ၣ် အတၢ်တုၤဃီၤလၢ ဃိၣ်တဖျၢၣ်လၢဖဲမုၢ်ကငထိတဲအီၤန့ၣ်လီၤနီၤ. ဃိၣ်န့ၣ် မ့ၢ်ဝဲဒၣ်ဃိၣ်လီၢ်လံၤမးနီၤ. ဃိၣ်လီၢ်လံၤနၤအံၤသ့ၣ်န့ၣ် ပှၤဒူဖိသဝီဖိသ့ၣ် အဝဲသ့ၣ်ဟဲဖူဝါထီၣ်က့ၤဝဲဒၣ်ကိးနံၣ်ဒဲးလီၤယၤဒီးနီၤ. ဃိၣ်ကသံၣ်လွဲၢ်မ့ၢ်လီၤန့ၣ် အဝဲသ့ၣ် ဟဲခွဲပျီဟဲမၤပျီလီၤဒုန့ၣ်နီၤ ဖူထီၣ်က့ၤဝဲဒၣ်အလွဲၢ်ထီဘိလီၤ. ဃိၣ်သ့ၣ်တဖၣ်အံၤန့ၣ် တဲဒၣ် တမ့ၢ်ပှၤစိၤဆၢကတီၢ်ခါအံၤသ့ၣ်တဖၣ်တ့ထီၣ်ဃာ်ဝဲဘၣ်နီၤ. ပှၤစိၤလၢညါစိၤလၢပျၢၤလံၤလံၤလံ ဃိၣ်ခံဖျၢၣ်အံၤန့ၣ် ဘၣ်တၢ်တ့ထီၣ်ဃာ်အီၤအံၤန့ၣ်နီၤ. ဖဲတယံာ်တဘူးဒီးဃိၣ်ခံဖျၢၣ်အံၤန့ၣ် တဲဝဲဒၣ် အိၣ်ဒီးတၢ်သူၣ်ထီၣ်ဘှီထီၣ်တဖျၢၣ်က့ၤ, ကၢ်သိးဒီးဘါရၢ်ဖးထီယါန့ၣ်မးနီၤ. တၢ်သူၣ်ထီၣ်ဘှီထီၣ်အစုလီၢ်စုကျဲသ့ၣ်တဖၣ်အံၤ မ့ၢ်ဝဲဒၣ်လၢ အမရပူရ အစိၤဆၢကတီၢ်ခါန့ၣ်လံနီၤ. တဲဒၣ်လၢကိၤလၤဝါသ့ၣ်ဟဲနုာ်လီၤပၢတၢ်အစိၤခါန့ၣ်လံယၤဒီး ဖဲဃိၣ်ခံဖျၢၣ်အံၤအခိၣ်အဃၢၤဝးဝးန့ၣ်နီၤ, တဲဒၣ်အိၣ်ဝဲဒၣ်ဒီးသ့ၣ်ထူၣ်ဝၣ်ခိၣ်သ့ၣ်တဖၣ်ဝးဝးန့ၣ်လီၤနီၤ. ဖဲတၢ်လီၢ်တပဲၢ်တပၢ်အံၤန့ၣ် တဲဒၣ်တၢ်လီၤကဟုကညီၢ်က့ၤ တဘျီတခီၣ်န့ၣ်နီၤ, ထိၣ်ဖိလံၣ်ဖိကိးသီၣ်ထီၣ်လၢမုၢ်နၤတၢ်ခံး, ဒီးတၢ်ဖိလံၤဖိဃၣ်သ့ၣ်မနုၤသ့ၣ်ကိးသီၣ်ထီၣ်တထံၣ်တထံၣ်န့ၣ်, သရၣ်ကိးမံၤတဂၤ ပှၤအံၤ တၢ်အံၤ ယပျံၤတၢ်ဒၣ်ဒုး တၢ်အံၤ တၢ်အံၤလီၤပျံၤတၢ်ဒုးလဲၣ်, လီၤသူၣ်တကဲးသးတကဲးတၢ်ဒုးလဲၣ်. တၢ်အံၤဧါ, အဆၢကတီၢ်ခါအံၤ ယသကိးမ့ၢ်ပၢ်နီတဂၤ မ့ၢ်အိၣ်ဘၣ်နီတဂၤဒီး မ့ၢ်တိၢ်နီၣ်ဘၣ်ဖုးပှၤလၢကျဲပူၤ, ကက့ၤသကိးမ့ၢ်အိၣ်ဘၣ်ဖုးနီတဂၤဒီး ကဂ့ၤထဲလဲၣ်ညါလဲၣ်နီၤ. သရၣ်ကိးမံၤန့ၣ် ဆိကမိၣ်ထီၣ်ဝဲဒၣ်ဒ်န့ၣ်ဒီး လၢတၢ်ပျံၤတၢ်ဖုးပူၤန့ၣ်နီၤ, က့ၤဆီၣ်ဝဲဒၣ်အလ့ၣ်ယီၢ်အံၤန့ၣ်လီၤ. တဂီၢ်ညါအံၤန့ၣ် အဝဲဟးက့ၤတုၤလၢဃိၣ်ခံဖျၢၣ်အံၤအကပၤလံ. တုၤလၢဃိၣ်ခံဖျၢၣ်အံၤကပၤလီၤဒုန့ၣ် အနီၣ်ထီၣ်က့ၤအသကိးငထိ ဖဲမုၢ်ကပှၤဆိးက့ ဖိသၣ်တဂၤန့ၣ် အပၢ်ငထိ တဲအီၤလၢ အိၣ်တစၢ်မုၣ် ပှၤအိၣ်ခိးထူကစၢ်စ့ကစၢ်သ့ၣ်တဖၣ်န့ၣ် ပှၤမ့ၢ်ဘှ့ၣ် ပှၤမ့ၢ်တအိၣ်နီတဂၤလၢၤဘၣ်န့ၣ် အဝဲသ့ၣ်ဟဲဘါလီၤဃိၣ်မးနီၤ. သရၣ်ကိးမံၤန့ၣ် နီၣ်ထီၣ်ဘၣ်အံၤတၢ်တခါန့ၣ်ဘျီဒုန့ၣ် ခိၣ်ကဖီနၢ်ကဖီဘ့ၣ်ကဆှၣ်ထီၣ်ဘျီဒုန့ၣ် အဝဲ ဆီၣ်ချ့ထီၣ်အလ့ၣ်ယီၢ်မးနီၤ, ဆီၣ်ကရီဝဲဒၣ်အလ့ၣ်ယီၢ်န့ၣ် အဝဲဟးချ့ထီၣ် ဆီၣ်ချ့ထီၣ်အလ့ၣ်ယီၢ်အံၤနၤအံၤသ့ၣ်န့ၣ် တဲဝဲဒၣ် ဘိကစံၣ် ဘိကစံၣ်ဆီၣ်အလ့ၣ်ယီၢ်မးလီၤ. လီၤဂာ်ကၢ်သိးဒီးပှၤစံၣ်ဆီၣ်လ့ၣ်ယီၢ်လီၤယၤဒီး မ့မ့ၢ်လၢအလ့ၣ်ယီၢ်တခိၣ်အံၤဟီဒုန့ၣ် ကဲပၠးလံယီၤလီၢ်လံၤဘျီဒုဒီး သီၣ်ညါကွံာ်ကွံာ်ကွၢ်ကွၢ် စူၤစူၤစဲးစဲး ကယၢ်ပာ်ယါဒီးနီၤ. ဖဲန့ၣ်အဆၢကတီၢ်န့ၣ်နီၤ လၢသရၣ်ကိးမၠိအနါဒ့ပူၤန့ၣ် အနၢဘၣ်ဝဲဒၣ် တၢ်နၢမူလီၤဆီတခါနၤ တဲဝဲဒၣ်. တၢ်နၢမူတခါအံၤန့ၣ် အနၢမူလီၤဂာ်ဒ်သိးဒီး ကီၤလၤသူအထံနၢမူဟီဧါ, မ့ၢ်လီၤဂာ်ဒ်သိးဒီးသနၤခါ စၣ်တကူ အနၢမူဟီဧါ ယၤဒီးနီၤ, အဝဲတယာ်ဝဲဒၣ်ဖးဝဲဒၣ်တဘၣ်ဘၣ်နၤ တၢ်နၢမူတခါအံၤ. ဖဲန့ၣ်နီၤ နီၣ်ဘၣ်ကဒီးဝဲဒၣ် ကိးထိတဲပၠးအီၤ အိၣ်တစးမုၣ်သ့ၣ်မနုၤသ့ၣ် ဟဲဘါလီၤဃိၣ်န့ၣ်မးနီၤ, တၢ်နၢမူထီၣ်ကကါအံၤဒုး တၢ်အံၤမ့ၢ်အိၣ်တစးမုၣ်သ့ၣ် မ့ၢ်အဝဲသ့ၣ်ဟဲဘါလီၤဃိၣ်လံဧါ တဲတဘၣ်ဘၣ်. သရၣ်ကိးမၠိန့ၣ်နီၤ ပျံၤတၢ်ဒိၣ်ထီၣ်မးဒိၣ်ထီၣ်ဘျီဒုန့ၣ် အဝဲစိလီၤခိၣ်ဒီး ဆီၣ်ဝဲဒၣ်အလ့ၣ်ယီၢ်န့ၣ် ဘိကစံၣ်ဘိကစံၣ်န့ၣ်လီၤ ယၤဒီး. ဖဲန့ၣ်အဆၢကတီၢ်န့ၣ် တဲဝဲဒၣ် ဟ့ၣ်, ဟ့ၣ်, ဟ့ၣ် ပှၤတဂၤန့ၣ်, ပှၤတဂၤန့ၣ်. သရၣ်ကိးမၠိန့ၣ် အနၢ်ဟူတၢ်ကိးသီၣ်နၤအံၤသ့ၣ်န့ၣ်နီၤ, အဝဲပာ်မၤသးဒ်သိးဒီး အတနၢ်ဟူဘၣ်ဘျီဒုန့ၣ် ဆဲးဆီၣ်ဝဲဒၣ်အလ့ၣ်ယီၢ်န့ၣ် ဘိကစံၣ် ဘိဘိကစံၣ်န့ၣ်လီၤ. ဖဲန့ၣ်နီၤ ပှၤလၢကိး ပှၤတၢ်ကိးသီၣ်တဂၤအံၤန့ၣ်နီၤ အအိၣ်လၢဃိၣ်လီၢ်ခံဘျီဒုန့ၣ် အဟဲထီၣ်စံၣ်ဃီၤလၢသရၣ်ကိးမၠိအအိၣ်န့ၣ်လီၤ. ဟ့ၣ်, ပှၤတဂၤန့ၣ်, ဟ့ၣ်, ဒိၣ်ခွါ, ဝဲကၠီ, အိၣ်ခိးလိာ်သးက့သၢ. ပှၤတဂၤအံၤန့ၣ်နီၤ ကိးပသူထီၣ်ကကါန့ၣ်တခီခီ, ကိးဝဲဒၣ်သရၣ်ကိးမၠိဒ်န့ၣ်တခီခီဒီး ဟဲဃီၤဝဲဒၣ်လၢ ဟဲစံၣ်ဃီၤဝဲဒၣ် ဟဲစံၣ်လူၤဝဲဒၣ်သရၣ်ကိးမၠိန့ၣ်လီၤ. သရၣ်ကိးမၠိန့ၣ်နီၤ တဲဝဲဒၣ် အဆီၣ်အလ့ၣ်ယီၢ်န့ၣ် ဆီၣ် ဘိကစံၣ်ဘိကစံၣ်, မ့မ့ၢ်လၢပှၤကိးတဂၤအံၤနၤအံၤသ့ၣ်န့ၣ် ကိးတပှၢ်ယံၤလီၤ. ဟ့ၣ်, အိၣ်ခိးလိာ်သးက့သၢ, ဟ့ၣ်, အိၣ်ခိးလိာ်သးသၢ, လၢယၤပှၤတဂၤန့ၣ်. သရၣ်ကိးမၠိန့ၣ်နီၤ ယံာ်ထီၣ်ယံာ်ထီၣ်ဘျီဒုဒီး မၤတဘၣ်လၢၤဘၣ်. ပှၤလၢလီၢ်ခံတဂၤအံၤ မ့ၢ်မတဂၤလဲၣ်, မ့ၢ်တဲပြဲၢ်ဧါ, မ့ၢ်မ့ၢ်ပှၤကညီဧါ, မ့ၢ်တဲပြဲၢ်ဟီဧါ, တၢ်အံၤ, တၢ်အံၤ မ့ၢ်ဘၣ်ပှၤကညီဧါ ယၤဒီးနီၤ, လၢအသးပူၤန့ၣ် အသးန့ၣ်အိၣ်ခုၣ်တလိၣ်နွဲၣ်တလိၣ်သးဒ့ဒီက့ၤ, မၤတဘၣ်လၢၤဘၣ်. တၢ်အံၤဒုး ကိးယၤလဲၤလိၤဒုးတဃၣ်ကွၢ်လီၤဘၣ်ဒုး ကဲထီၣ်လၢၤဘၣ်နီၤ, ခဲကိးမ့ၢ်ဘီပူၤ ယကိးမ့ၢ်ပှီၤစၢၤပူၤယၤဒုး ဆိကမိၣ်တဘူၣ်လၢၤဘၣ် ယၤဒီးနီၤ. သရၣ်ကိးမၠိန့ၣ် ဖဲန့ၣ် လၢတၢ်ပျံၤတၢ်ဖုးပူၤ အဝဲဃၣ်လီၤခိၣ်သၣ်ခံကယီကယီမးနီၤ, အဝဲဃၣ်ကွၢ်လီၤတၢ်ကယီကယီ ဃၣ်ကွၢ်လီၤတၢ်ဘူၣ်ဘူၣ်တဘူၣ်ဘူၣ်ဘျီဒုန့ၣ် လ့ထီၣ်ဝဲဒၣ်ဒီးဒၣ်မံဒီး လ့ဝဲဒၣ်ပှၤလၢကိးတဂၤအံၤ ဒီးဒၣ်မံန့ၣ်လီၤ. ဘၣ်မနုၤဃိလၢ နဘၣ်ကိးယၤလဲၣ်, နၤအံၤန့ၣ်မတဂၤလဲၣ်. သရၣ်ကိးမၠိန့ၣ်နီၤ လ့ဝဲဒၣ်ပှၤတဂၤအံၤဒီးဒၣ်မံဘျီဒုဒီး သံကွၢ်ဒီး ကးက့ၤဝဲဒၣ်ပှၤလၢ အကိးကၠိအီၤတဂၤအံၤန့ၣ်လီၤ. သရၣ်ကိးမၠိန့ၣ်နီၤ ကးအီၤဒ်န့ၣ်လီၤဒုန့ၣ် လ့ကွၢ်ပှၤတဂၤအံၤန့ၣ် ပှၤလၢကိးတဂၤအံၤန့ၣ် အနီၢ်တဒိၣ်တထီဘၣ်, အနီၢ်ဖုၣ်ကိာ်ဖိလီၤ. မ့မ့ၢ်လၢအသးနံၣ်ဒုးကအိၣ်လၢ 50 လံနီၤ. ပှၤလၢကိးတဂၤအံၤန့ၣ်နီၤ အခိၣ်သၣ်ဃံအိၣ်ညါလံာ်ဒိကျိ လၢအခိၣ်သၣ်ဃံကျိကျိ ကတရံးဒ့ၣ်အကျါန့ၣ် တဲဝဲဒၣ် ခိၣ်သၣ်ဃံဆူၣ်သ့ၣ်တဖၣ် ဟဲဖျိးထီၣ်လၢအံၤတဘိလၢန့ၣ်တဘိယါဒီးနီၤ, ခိၣ်သၣ်ဃံဆူၣ်န့ၣ်ဟဲထီၣ် ဟိပီၢ်ယါဒီးနီၤ, ဟးထီၣ်ဝဲဒၣ်လၢအံၤတဘိလၢန့ၣ်တဘိ. မ့ၢ်ဝံၤလီၤဒုန့ၣ် တဲဝဲဒၣ် ပှၤတဂၤအံၤန့ၣ် သိးဃာ်ဝဲဒၣ်ဒီးဆ့ကၤကွ့လ့လီၤဒုန့ၣ်နီၤ, ကူဃာ်ဝဲဒၣ်ဒီးထဲကူကွ့လ့စ့ၢ်ကီးန့ၣ်လီၤ. ပှၤတဂၤအံၤန့ၣ်နီၤ ဟဲစံၣ်ဃီၤလၢ သရၣ်ကိးမၠိအိၣ်ဘျီဒုန့ၣ် တဲဝဲဒၣ်လၢ ဘၣ်မနုၤဃိလဲၣ်, နဘၣ်စံၣ်တဘၢဘၢန့ၣ် နဆီၣ်လ့ၣ်ယီၢ်ယကိးနၤ နစံၣ်ညီတဘၢဘၢန့ၣ် ဘၣ်လဲၣ်ယၤဒီးနီၤ, တဘၣ်လိၣ်ပျံၤယၤဘၣ်, ယၤအံၤတမ့ၢ်တဲပြဲၢ်ဘၣ်, ယၤအံၤပှၤကညီလီၤ. တဟါညါအံၤယၤ ယဟဲမၤဘူၣ်ပနဲနၢမူလၢဃိၣ်အံၤမး, ဒီးယကက့ၤဒီးမုၢ်ဟါလီၤချုးန့ၢ်ယၤဘျီဒုန့ၣ် ယကက့ၤအီၤဒီးယသကိးတအိၣ်လၢၤဘၣ်အဃိသတးန့ၣ် ယအိၣ်ခိး မ့ၢ်ပှၤလ့ၣ်ထီၣ်လ့ၣ်လိၤကအိၣ်တဂၤဂၤဧါ, ဒီးယတၢ်မံတၢ်ဖီဒီးတပၣ်ယဲၢ်ဘၣ်အဃိသတးန့ၣ်, ယမ့ၢ်တိၢ်နီၣ်ပှၤလ့ၣ်ထီၣ်လ့ၣ်လိၤလၢအအိၣ်ဒီးတၢ်မံတၢ်ဖီတဂၤဂၤဒီး ယပာ်လီၤသးလၢယကက့ၤပိာ်အခံမး, ကန့ၣ်အဃိန့ၣ်ဒၣ်လီၤ ယအိၣ်ခိးတၢ်ဖဲဃိၣ်အံၤန့ၣ် ယၤန့ၣ်တမ့ၢ်တဲပြဲၢ်ဘၣ်, ပှၤကညီလီၤအံၤ, နဖီၣ်ပၠးဝဲယၤအံၤ. ကသံၣ်သရၣ်ကိးမံၤန့ၣ်နီၤ အဝဲလဲၤဃီၤဝဲဒၣ်လၢ ပှၤတဂၤအံၤအိၣ်ဘူၣ်ဘူၣ်တဘူၣ်ဘူၣ်ဒီး လၢတၢ်ပျံၤတၢ်ဖုးပူၤန့ၣ်နီၤ ဖီၣ်ပၠးဘၣ်ဝဲပှၤတဂၤအံၤ အဘ့ၣ်န့ၣ်လီၤ. တုၤလၢဖီၣ်ဘၣ်ဝဲမးဒီး အီ တၢ်လီၢ်ဃၢၤပှၤကညီလီၤမုၢ်နီၤ. ကသံၣ်သရၣ်ကိးမံၤ တုၤလၢအန့ၢ်အသကိးတဂၤဘျီဒုန့ၣ် အဝဲသးခုခူသူၣ်လဲၤလၢ်ယၤဒီး ကိးညါဒံးယၤဒီးနီၤ, အံၤ န့ၢ်ဘၣ်ဒံးသကိးတဂၤဒံးမးနီၤ က့ၤသကိးအိၣ်လံယၤဒီး အဝဲသ့ၣ်ခံဂၤအံၤန့ၣ်နီၤ ဟးက့ၤဝဲဒၣ်လၢ ကျဲမုၢ်ဟီၣ်ခိၣ်ဂီၤအကျဲအံၤန့ၣ်လီၤ. သရၣ်ကိးမံၤန့ၣ်နီၤ ခီဖျိလၢ ပၢ်ဒီးအသကိးတဂၤ အသကိးအိၣ်လံအဃိသတးန့ၣ် သးဂံၢ်ဘါသ့ၣ်ဆူၣ်ထီၣ်က့ၤမးနီၤ တပျံၤတၢ်နီတမံၤလၢၤဘၣ်ယၤဒီး အဝဲသ့ၣ်ခံဂၤအံၤန့ၣ် တဲဝဲဒၣ် ဟးက့ၤတခီခီဒီး တဲသကိးတၢ်တခီခီန့ၣ်လီၤ. အတမ့ၢ်ဘၣ်, နအိၣ်လၢဃိၣ်တၢ်ကနၢၣ်တကပၤ လၢတၢ်ခံးကျါန့ၣ် မ့ၢ်နမၤက့ၤမနုၤဒ်လဲၣ်ယၤဒီးနီၤ. ကကါအံၤ, ယၤန့ၣ် ယအိၣ်လၢပျ့မၢ်အသဝီတကပၤဃီ, အခါအံၤယဟဲမၤဘူၣ်ပနဲဒီးပနဲနၢမူသ့ၣ်မး. ယမၤဘူၣ်ပနဲဒီးပနဲနၢမူန့ၣ် တမ့ၢ်ပနဲနၢမူယိယိဘၣ်. ပနဲနၢမူဟဲလၢအ့ၣ်ဒြံယၤလၢကီၤလၤသူအကီၢ်န့ၣ် ကဲပနဲနၢမူလၢအမံၤဒိၣ်မး. ဖဲန့ၣ်မးဒီး ကသံၣ်သရၣ်ကိးမံၤန့ၣ် အဝဲတယာ်ဝဲဒၣ်ဘၣ်ယၤဒီးနီၤ, ဖဲမုၢ်ကတၢ်နၢမူထီၣ်ဘၣ်အီၤန့ၣ် အဝဲတယာ်ဝဲဒၣ်တဘၣ်ဘၣ်နီၤ, မ့ၢ်သနၤခါ မ့ၢ်ပနဲနၢမူဖဲလဲၣ်တကလုာ်လဲၣ်, မ့ၢ်ထံနၢမူဟီဧါယၤဒီးနီၤ. တုၤလၢပှၤတဂၤအံၤတဲပၠးအီၤမးဒီး အီ တၢ်လီၢ်ဃၢၤ ပနဲနၢမူဟဲလၢအ့ၣ်ဒြံယၤအထံကီၢ်နီၢ်ဆါမုၢ်. ဖဲန့ၣ်နီၤ သရၣ်ကိးမံၤန့ၣ် မ့ၢ်ဒီးနီၤ, နပနဲနၢမူတခါအံၤ နၢမူလီၤဆီနၤ, နၢမူတလီၤဂာ်ကၢ်သိးဒီး ပနဲနၢမူလၢပအိၣ်ဘၣ်နီၤ. အၢဝဲယၤ, ပနဲနၢမူတခါအံၤန့ၣ် အပှ့ၤအီၤဒီးဒိၣ်ယ့ၤ, နၢမူအီၤဒီးမုာ်ယ့ၤ, ကဘၣ်မ့ၢ် ကဘၣ်မ့ၢ်. အဝဲသ့ၣ် စဲးဟးက့ၤ ဟးက့ၤလီၤဒုန့ၣ်နီၤ တဲသကိးတၢ်ခံဂၤန့ၣ်ယၤဒီး ကိးမံၤန့ၣ် တဲဝဲဒၣ်ပှၤတဂၤအံၤလၢ အတမ့ၢ်ဘၣ်, နပျ့မၢ်သဝီန့ၣ် ဖးယံၤညါတမ့ၢ်ဧါ. နလဲၤမ့ၢ်တုၤလၢပသဝီဝံၤမး, နကဘၣ်စဲးလဲၤလၢပသဝီအမဲာ်ညါဖးယံၤဒံးတမ့ၢ်ဧါ. မ့မ့ၢ်လၢပှၤတဂၤအံၤဟီဒုန့ၣ် တဲက့ၤဝဲဒၣ်သရၣ်ကိးမံၤလၢ ယံၤနာ်က့ၤသ့ၣ်န့ၣ် မၤဘၣ်ဝဲလဲၣ်. ခဲအံၤကီးန့ၣ် ဘၣ်လၢအသံယဲၢ်လဲၣ်မး. ယဲၢ်လဲၣ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, နသုမ့ၢ်ကနၣ်အံၤတၢ်တဲလၢပူၤကွံာ်သ့ၣ်တဖၣ်န့ၣ် တၢ်လၢပှၤသံအယဲၢ်လဲၣ်န့ၣ် ပှၤသံပှဲၤထီၣ်ဝဲဒၣ်တနွံညါဒီးနီၤ, တနွံန့ၣ် ပယီၤဖိတဲဝဲဒၣ်လၢယဲၢ်လဲၣ်မးနီၤ. တၢ်လၢယဲၢ်လဲၣ်အနံၤန့ၣ် အရ့ဒိၣ်က့ၤ ပှၤဘၣ်က့ၤမၤဘူၣ်က့ၤ ပှၤဘၣ်ဆၢက့ၤအကလၤသ့ၣ်ဧါမနုၤသ့ၣ်မးနီၤ, ပှၤမ့ၢ်သံန့ၣ် ကန့ၣ်ညါဒီး ပှၤတဂၤအံၤနာ်သ့ၣ်န့ၣ် တဲအီၤလၢ ယသဝီ ပျ့မၢ်သဝီန့ၣ် အိၣ်လၢနသဝီအမဲာ်ညါ ကၢတလၢနၤအံၤသ့ၣ်န့ၣ် မၤတဘၣ်ဘၣ်ယၤဒီးနီၤ, ယကဘၣ်လဲၤတုၤလၢတုၤလီၤ. ဘၣ်မနုၤဃိလဲၣ်, ယကဘၣ်လဲၤလူၤဝဲဒၣ် ပှၤသံယဲၢ်လဲၣ်မးနီၤ, သံဆၢက့ၤအလီၢ်တနွံညါဒီး မ့မ့ၢ်လၢပှၤတဂၤအံၤဟီဒုန့ၣ် သံကွၢ်က့ၤသရၣ်ကိးမံၤလၢ တမ့ၢ်ဘၣ်, နၤဟီမး, လၢမုၢ်နၤတၢ်ခံးအဆၢကတီၢ် နမ့ၢ်နလဲၤနက့ၤယ့ၢ်ဖဲလဲၣ်ယၤဒီး, အီ ယၤန့ၣ်ကသံၣ်သရၣ်မး, တနၤညါအံၤ ပှၤကိးယၤလၢန့ၣ် ပှၤဆါအသဲသၣ် ဘၣ်ယိၣ်ယ့ၤအဃိသတးန့ၣ် ယဟဲကူစါယါဘျါဝဲဝံၤဘျီ ယဟးက့ၤလီၤမး, ဖဲန့ၣ်ဒီး ယတိဒီးနၤလီၤယၤဒီးနီၤ, တၢ်သးယတိဒီးနၤဒီး ယသးခုက့ၤ ဘၣ်မဲာ်လီၤယၤဒီးနီၤ, ယကက့ၤဒၣ်အံၤန့ၣ် ယသကိးတအိၣ်ဘၣ်အံၤန့ၣ် ယထံၣ်လိာ်သးဒီးနၤဘျီဒုန့ၣ် ယသူၣ်ဖှံသးဖှံထီၣ်တဆံးဘၣ်နၤ. မ့ၢ်လၢပှၤတဂၤန့ၣ်ဟီဒုန့ၣ် မ့ၢ်က့ၤဒီးနီၤ, ယၤနၤအံၤသ့ၣ်န့ၣ်ယၤ ယတအဲၣ်ဒိးက့ၤလၢတၢ်ခံးတၢ်နၤအကျါဘၣ်မး, အဃိသတးန့ၣ် မ့ၢ်ပှၤက့ၤဘၣ်ကျဲကအိၣ်တဂၤဂၤကဲဧါန့ၣ် ယဘၣ်ဆ့ၣ်နီၤအိၣ်ခိးတမီၢ်ဘၣ်. သနာ်က့သ့ၣ်န့ၣ် ကိးညါဒံး ယတိလိာ်သးဒီးနၤဘျီဒုဒီး နၤဟီဒုနပၢ်ဒီးဒၤမံ ယကန့ၣ် ကိးညါဝဲဖးဒိၣ်ယၤဒီး ဘၣ်မနုၤဃိလဲၣ်, လဲၣ်မ့ၢ်တၢ်မံတၢ်ကပီၤမ့ၢ်တပၣ်နီတမံၤဘၣ်န့ၣ် ပဘၣ်ပျံၤဒီး ဟုသ့ၣ်ဒါဘီ စုထံးခီၣ်ထံးသ့ၣ်က့ၤတမ့ၢ်ဧါ. အဝဲသ့ၣ်ခံဂၤအံၤန့ၣ် အတၢ်တဲသ့ၣ်တဖၣ်န့ၣ်နီၤ လဲၤဝဲဒၣ်လၢမုၢ်ထီၣ်တထံၣ်ထံၣ် မုၢ်နုာ်တထံၣ်ထံၣ် လၢစံးဘှါယ့ဂ့ၢ်တထံၣ်ထံၣ် လၢ တၢ်ကူစါယါဘျါတထံၣ်ထံၣ်ဧါယါဒီးနီၤ, တဲသကိးတၢ်တခီခီဒီး ဟးက့ၤဝဲဒၣ်န့ၣ်လီၤ. တယံာ်တမီၢ်ဘၣ်အတီၢ်ပူၤန့ၣ် အဝဲသ့ၣ် ဟးက့ၤတုၤဝဲဒၣ်လၢ တၢ်သွၣ်ခိၣ်အံၤန့ၣ်လီၤ. ကိးမံၤန့ၣ် အချၢချံၣ်လီၤဟူး, အဆိးကံၢ်ထီၣ်လီၤဒုဒီး ကိးမံၤန့ၣ် အဝဲတအဲၣ်ဒိးကွၢ်ဃီၤတၢ်လၢတၢ်သွၣ်ခိၣ်အိၣ်တကပၤဘၣ်အဃိသတးဒီး ကိးမံၤန့ၣ် ဃၣ်ဃးအမဲာ်သၣ်လၢအဝဲတကပၤလီၤဒုန့ၣ် ကွၢ်တၢ်လၢန့ၣ်တကပၤဒီးဟးဝဲဒၣ်န့ၣ်လီၤ. မ့မ့ၢ်လၢပှၤတဂၤအံၤဟီဒုတဲဝဲဒၣ် အဝဲတပျံၤတၢ်နီတမံၤဘၣ်နၤ, ပှၤတဂၤအံၤကွၢ်ထံကွၢ်ဆးဝဲဒၣ်တၢ်သွၣ်ခိၣ်န့ၣ်မ့ၢ်နီၤ, ဟးကွၢ်ဒၣ်လၢတၢ်သွၣ်ခိၣ်ပူၤလီၤဂာ်ကၢ်သိးဒီး ဟးဃုကွၢ်ပၠးပှၤသွၣ်ခိၣ်, မ့ၢ်ဟးဃုဖးပၠးဒီးပှၤမံၤဧါ တဲဘၣ်ဘၣ်, အကိာ်ဘိန့ၣ်ဟးယိၤထီၣ်ဝဲ ဟးဃုကွၢ်တၢ်လၢအံၤတထံၣ်ထံၣ်လၢန့ၣ်တထံၣ်ထံၣ်ယါဒီး တုၤလၢထလၢထီၣ်တၢ်သွၣ်ခိၣ်ဘျီဒုန့ၣ် ကိးမံၤန့ၣ် စံးဝဲဒၣ်ပှၤတဂၤအံၤလၢ မ့ၢ်နဟးဃုကွၢ်ယ့ၢ်မနုၤဒုလဲၣ်, မ့ၢ်နထံၣ်ယ့ၢ်မနုၤဒုလဲၣ်. ယကွၢ်န့ၣ် နဟးဃုကွၢ်တၢ်ညါ, မ့ၢ်နဟးဃုဖးပှၤမံၤသ့ၣ်ဟီဧါ, လၢမုၢ်နၤတၢ်ခံးဒ်အံၤ, ပှၤမံၤသ့ၣ် နဃုဖးကဘၣ်ဝဲလဲၣ်, နကွၢ်တၢ်ဖျါက့ၤအီၤ, မ့ၢ်နဟးဃုယ့ၢ်မနုၤဒုလဲၣ်ယါဒီး သံသရၣ်ကိးမံၤန့ၣ် သံကွၢ်ဒီး စံးဝဲဒၣ်ပှၤတဂၤအံၤ ကန့ၣ်န့ၣ်လီၤ. မ့မ့ၢ်လၢပှၤတဂၤအံၤဟီဒုန့ၣ် ပှၤဟးက့ၤသကိးဒီးအီၤတဂၤအံၤဟီဒုန့ၣ် တဲက့ၤသရၣ်ကိးမံၤလၢ အီ ယကွၢ်ယဟးဃုကွၢ်တယာ်ပၠးဝဲ, ဖဲပှၤသီလီၤဂူၢ် ပှၤခူၣ်လီၤ ပှၤသီလီၤဂူၢ်အခါန့ၣ် ဂူၢ်တဖျၢၣ်န့ၣ်မး ယဟးဃုကွၢ်တယာ်ပၠးဝဲ, ဂူၢ်တဖျၢၣ်န့ၣ်ယါဒီး ဖဲန့ၣ် ကိးမံၤ အဆိးကံၢ်ထီၣ်ညီတထံၣ်နၤ, မ့ၢ်ဘၣ်မနုၤဃိလဲၣ်ဒုတဲတဘၣ်ဘၣ်. တဘျီဃီဖဲန့ၣ် တဲဝဲဒၣ်ထိၣ်နါတဘ့ၣ် ယူၤထီၣ်ဝဲဒၣ်လၢအဝဲသ့ၣ်အခိၣ်ဒီဒီး ယူၤဖၠးဝဲဒၣ်, ယူၤဖၠးဝဲဒၣ်လၢအဝဲသ့ၣ်ဖီခိၣ်ဒီး ထိၣ်နါတဘ့ၣ်အံၤ ကိးထီၣ်လၢအကလုၢ်လီၤပျံၤလီၤဖုးန့ၣ်လီၤ. ကိးမံၤ ဖုးဘၣ်အသးဘျီဒုန့ၣ် အဝဲ ကိးမံၤန့ၣ် မ့ၢ်အမၤမနုၤလဲၣ်တဲဘၣ်ဘၣ်, အဝဲထူဖှဲးထးခိၣ်ထံတထံၣ်လီၤဒုန့ၣ် အခီၣ်နၤအံၤသ့ၣ်န့ၣ် အဝဲဆဲးထူလီၤလၢဟီၣ်ခိၣ်လိၤ, အခီၣ်နၢၣ်ခံန့ၣ် အဆဲးထူလီၤဝဲဒၣ်ဟီၣ်ခိၣ်တထံၣ်ယၤဒီးနီၤ, မ့ၢ်ဘျီဒုန့ၣ် အဝဲသ့ၣ်ဆဲးဟးက့ၤယၤဒီး ကိးမံၤန့ၣ် လၢတၢ်ပျံၤတၢ်ဖုးအပူၤန့ၣ် အဝဲစံးဝဲဒၣ်ပှၤတဂၤအံၤမးနီၤ, တမ့ၢ်ဘၣ်, နတဲနကလဲၤလၢပျဲမၢ်အသဝီန့ၣ်န့ၣ် နမ့ၢ်လဲၤလၢ မုၢ်အိၣ်လါအိၣ်လၢမုၢ်ဆါခီလၢခဲအီၤကိးမး နလဲၤသ့ဒီး နလဲၤန့ၣ်လီၤဒီး ဘၣ်မနုၤဃိလၢနဘၣ်လဲၤလၢမုၢ်နၤတၢ်ခံးအဆၢကတီၢ် ကကါအံၤလဲၣ်ယၤဒီးနီၤ, နတပျံၤတဲပြဲၢ်ယၤယၤဒီး ကိးမံၤန့ၣ်စံးအီၤဒ်န့ၣ် တုၤလၢကိးမံၤသံကွၢ်အီၤစံးအီၤဒ်န့ၣ်ဘျီဒုန့ၣ် မ့မ့ၢ်လၢပှၤလၢဟးက့ၤဒဲးအီၤတဂၤအံၤဟီဒုန့ၣ် တဲက့ၤဝဲဒၣ် အါ တဲပြဲၢ်ဒု လၢပှၤကညီခါဒုပပျံၤဝဲ လၢပှၤကညီခါဒုပျံၤဝဲဒု ဒီးကလဲၤဟီလဲၣ်. ကိးမံၤတုၤလၢနၢ်ဟူထီၣ်ပှၤတဂၤအံၤ အတၢ်ကတိၤအတၢ်တဲတထံၣ်ဘျီဒုန့ၣ် ကိးမံၤစူးကံၢ်ထီၣ်တထံၣ်န့ၣ် စူးကံၢ်ထီၣ်တထံၣ်န့ၣ် ခိၣ်ကဖီနၢ်ကဖီထီၣ်မးလီၤ. ဘျီဒုန့ၣ် လၢအခိၣ်သၣ်ဃံပူၤန့ၣ် အနၢ်ဟူတမှံဝဲဒၣ်တၢ်ကတိၤတဖျၢၣ်အံၤလၢ ပှၤကညီခါဒုပျံၤဝဲ ပှၤကညီခါဒုပျံၤဝဲ သီၣ်ထီၣ်လၢအနၢ်ကုပူၤ တထံၣ်ဝံၤတထံၣ် တဝီဝံၤတဝီန့ၣ်လီၤ. ကိးမံၤန့ၣ် တဲက့ၤဝဲဒၣ်ပှၤဟးက့ၤပိာ်အခံတဂၤအံၤလၢ နတဲဒ်လဲၣ်, လၢပှၤကညီအခါန့ၣ် နပျံၤ, ပှၤကညီအခါန့ၣ်နပျံၤဧါ. တၢ်ဆိကမိၣ်ဆိကမးသ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်လၢ ကိးမံၤအခိၣ်သၣ်ဃံပူၤ ဒီဒူၣ်ဒီပရၢၤန့ၣ်လီၤ. ကိးမံၤန့ၣ် လၢတၢ်ပျံၤတၢ်ဖုးပူၤ လၢတၢ်ဆိကမိၣ်ဆိကမးပူၤန့ၣ် အဆီၣ်လ့ၣ်ယီၢ်တခီခီဒီး ပှၤအံၤ လၢဃိၣ်ခံဖျၢၣ်, ဖဲဃိၣ်ခံဖျၢၣ်န့ၣ်န့ၣ် မတဂၤမးလဲၤတဘူၣ်ဘၣ် အဆၢကတီၢ်ဖဲန့ၣ် အဆၢကတီၢ်ယကါန့ၣ်ဒုနီၤ, ဒီးပှၤအံၤအအိၣ်လၢဃိၣ်ခံဖျၢၣ်န့ၣ် လၢမုၢ်နၤတၢ်ခံးအိၣ်တဂၤလီၤ. မ့ၢ်ဝံၤဘျီဒုန့ၣ် ပဟးက့ၤတုၤလၢတၢ်သွၣ်ခိၣ်ဘျီဒုန့ၣ် အဝဲတဲကဒီးယၤလၢ အဟးဃုကွၢ်သွၣ်ခိၣ်လၢ ပှၤခူၣ်လီၤဖဲမဟါ, မ့ၢ်ဘျီဒုန့ၣ် အကဘၣ်လဲၤတုၤလၢတုၤ, ကဘၣ်လဲၤယဲၢ်လဲၤ တၢ်သံဆၢက့ၤအလီၢ် ယဲၢ်လဲၤတုၤလၢအတုၤ လၢပှၤကညီအခါ, မ့ၢ်ကန့ၣ် မ့ၢ်ပာ်ဖှိၣ်က့ၤတၢ်သ့ၣ်တဖၣ်အံၤခဲလၢာ်ခဲဆ့န့ၣ်, မ့ၢ်ကန့ၣ် ပှၤလၢအဟးက့ၤဃ့ပိာ်ယခံတဂၤအံၤန့ၣ်, ပှၤလၢအဟးက့ၤပိာ်ယခံတဂၤအံၤန့ၣ် ကမ့ၢ်ပှၤကညီဧါ, မ့ၢ်တဲပြဲၢ်ဧါ, မ့ၢ်ပှၤကညီဧါ, ယမ့ၢ်က့ၤဆိကမိၣ်ထီၣ်က့ၤတၢ်သ့ၣ်တဖၣ်အံၤခဲလၢာ်န့ၣ်, အါ, ပှၤဝဲအံၤဒုး, ပှၤဝဲအံၤဒုး, ကဘၣ်, ကဘၣ် ဖဲန့ၣ် ကသံၣ်သရၣ်ကိးမၠိန့ၣ် ပျၢ်လီၤဝဲဒၣ်အလ့ၣ်ယီၢ်တခိၣ်အံၤလၢကျဲကပၤန့ၣ်လီၤ. အလ့ၣ်ယီၢ်တခိၣ်အံၤန့ၣ် လီၤရံၤဝဲဒၣ်ဖဲကျဲကပၤန့ၣ် သီၣ်ညါချၢချၢချါချါ ချံချံချါချါကယၢ်ပာ်န့ၣ်လီၤ. တုၤလၢအပျၢ်လီၤအလ့ၣ်ယီၢ်ဝံၤဘျီဒုန့ၣ် ကသံၣ်သရၣ်ကိးမၠိန့ၣ် ကူဘၣ်ထီၣ်အထဲကူဘၣ်ဘၣ်လီၤဒုန့ၣ် ခးချံၣ်ထီၣ်ဝဲဒၣ်အထဲကူလၢ မုၢ်မုၢ်နီၢ်နီၢ်န့ၣ်လီၤ. ဖဲန့ၣ် ကယဲၢ်မ့ၢ်ကသံၣ်သရၣ်ကိးမၠိမၤသ့ၣ်တဖၣ်န့ၣ် ပှၤလၢဟးက့ၤပိာ်အခံတဂၤအံၤန့ၣ် အတၢ်ကွၢ်အီၤအီပံအီပီယၤဒီးနီၤ အတၢ်ကွၢ်ထံအီၤယါန့ၣ် တုၤလၢကသံၣ်သရၣ်ကိးမၠိခးချံၣ်ထီၣ်ဝံၤမုၢ်မုၢ်နီၢ်နီၢ်ဘျီဒုန့ၣ် လၢကသံၣ်သရၣ်ကိးမၠိအသးပူၤန့ၣ် နးထီၣ်ဝဲဒၣ် တၢ, ခံ, သၢ, တထံၣ်ဃီန့ၣ် ကသံၣ်သရၣ်ကိးမၠိ တၢ်တထံၣ်န့ၣ် ခီနၢၣ်ခံဒီးခံခိၣ်န့ၣ် ဒီသိၣ်လီၤသးမးလီၤ. လၢအထးခိၣ်အီၤဒုန့ၣ် ကိးပသူထီၣ်ဝဲဒၣ်တထံၣ်န့ၣ် ဘၣ်ဒီးဘၣ်ကိးပအုးဃာ်ဝဲဒၣ်လၢအသးပူၤဖးယံာ်ညါနီၤ လၢဟၢဖၢပူၤဖးယံာ်ညါ လၢအဝဲကၠံတထံၣ်ဃီန့ၣ် ကသံၣ်သရၣ်ကိးမၠိန့ၣ် ကိးပသူထီၣ်ဝဲ တဲပြဲၣ် တဲပြဲၣ်ဝဲနီၤ ကိးပသူထီၣ်လၢလၢလၢကိးန့ၣ် တၢ်တထံၣ်န့ၣ် ကသံၣ်သရၣ်ကိးမၠိ က့ၤတုၤလၢဟံၣ်ပူၤလံနာ်က့ၤသ့ၣ်န့ၣ် အပျံၤတၢ်တကတၢၢ်ဒံးဘၣ်. တၢ်လၢအဘၣ်သဂၢၢ်အဘၣ်ကွၢ်ဆၢၣ်မဲာ်ဝဲဒၣ်သ့ၣ်တဖၣ်န့ၣ် တၢ်လၢအထံၣ်ဘၣ်ဝဲဒၣ်သ့ၣ်တဖၣ်န့ၣ် တဲပၠးဝဲဒၣ်အမါခဲလၢာ်ခဲဆ့လီၤယၤဒီး မံနာ်က့ၤသ့ၣ်န့ၣ် မံတန့ၢ်ဘၣ်. တနီၤနီၤတရဲၣ်ရဲၣ်ဒီတဂၤ အီပၠးလီၤထံအူလံ, လံာ်ထီၣ်ပၠးဒီး လုၢ်အူနာ်က့ၤသ့ၣ်န့ၣ် ကသံၣ်သရၣ်ကိးမၠိတဂၤန့ၣ် ပျံၤတၢ်န့ၣ်ပျံၤတၢ်လီၤနၤ. တနၤဃီဃီန့ၣ် တဲဝဲဒၣ် ကသံၣ်သရၣ်ကိးမၠိတဂၤ လိၤကိၢ်ဆိးက့ဘျီဒုန့ၣ် မံအီၤဒီးမံတဲတမှံတဲကၠီၤကျီၤတၢ် မ့ၢ်ဟးထံၣ်တမှံတၢ် မ့မ့ၢ်လၢအမါဟီဒုန့ၣ် မ့ၢ်ပၠးကဲပၠးကသံၣ်သရၣ်အမါယါယါအံၤဟီဒုဒီး အဝဲနၢ်ပၢၢ်ကသံၣ်တစဲးတမှဲးဖိက့ယါဒီးနီၤ, အမါန့ၣ်ဒုးအီၣ်လီၤအီၤ ကသံၣ်ဂံၢ်ဘါသ့ၣ်နၤသ့ၣ်ဘျီဒုန့ၣ် အမါန့ၣ် ဒုးအီၣ်ကသံၣ်မံၤသ့ၣ်ဒီး တၢ်ကွၢ်ထွဲအီၤ တၢ်ကဟုကယာ်အီၤဂ့ၤဂ့ၤဘၣ်ဘၣ်က့လီၤယါဒီးနီၤ. တုၤလၢမုၢ်ဝါထီၣ် 8 နၣ်ရံၣ်အဆၢကတီၢ်တပဲၢ်ပၢ်န့ၣ်ဘျီဒုန့ၣ်နီၤ, ပှၤဟဲဝဲလီၤလၢအဟံၣ်ကရၢၢ်ပူၤခံဂၤနၤ, ပှၤခံဂၤအံၤန့ၣ် လၢဝဲတဂၤန့ၣ် ဟဲကိးတၢ်နၤဧၢ, ဝဲသရၣ်မၠိဧၢ, သရၣ်ကိးမၠိ, ဝဲသရၣ်ကိးမၠိ. မ့မ့ၢ်လၢသရၣ်ကိးမၠိဟီဒုန့ၣ် အဆိးက့နၤအံၤသ့ၣ်န့ၣ် အဝဲမိာ်ထီၣ်ခိၣ်လီၤ အဝဲဟိးထီၣ်ကဲကဲတကဲကဲလီၤဒုန့ၣ် အဝဲကွၢ်ဘၣ်က့ၤမးနီၤ. တုၤလၢအဝဲကွၢ်ဘၣ်လီၤဒုန့ၣ် အီ တၢ်လီၢ်ဃၢၤ ပှၤကိးယၤအံၤ ပှၤသူၣ်ဘီၣ်သးစၢ်အခိၣ်ဖိထံးမုၢ်, မ့ၢ်လီၤဒုန့ၣ် လၢဖိတ့ၢ်လီၢ်ခံန့ၣ် ဘၣ်ဒီးပှၤတဂၤက့နၤ. မ့မ့ၢ်လၢဖိတ့ၢ်အီၤဒုန့ၣ် ဟဲက့ၤဆီၣ်ဝဲဒၣ်ဒီးလ့ၣ်ယီၢ်တခိၣ်, လ့ၣ်ယီၢ်တခိၣ်အံၤအီၤဒုန့ၣ် မ့ၢ်ဝဲဒၣ်သရၣ်ကိးမၠိအလ့ၣ်ယီၢ်ဖဲမနၤ အဝဲဆီၣ်လီၤဝဲဒၣ်လၢကျဲကပၤတခိၣ်န့ၣ်လီၤယၤဒီးနီၤ. ပှၤသူၣ်ဘီၣ်သးစၢ်အခိၣ်ဖိတ့ၢ်န့ၣ် ဟဲက့ၤကၠီၤန့ၢ်က့ၤအီၤယၤဒီးနီၤ, ဟဲက့ၤဆၢန့ၢ်က့ၤအီၤ. ဖိတ့ၢ်န့ၣ်နီၤ ဆီၣ်ပာ်က့ၤန့ၢ်ဝဲဒၣ်သရၣ်အလ့ၣ်ယီၢ်လၢအဟံၣ်ဖီလာ်ဘျီဒုန့ၣ် တဲဝဲဒၣ် သရၣ်ဧၢ, ယဟဲက့ၤဆၢန့ၢ်နလ့ၣ်ယီၢ်လံနီၤ. ဖိတ့ၢ်န့ၣ်တဲဝဲဒၣ်ကန့ၣ်တခီခီဒီး ဟဲထီၣ်လၢ သရၣ်ကိးမၠိအဟံၣ်ပူၤတခီခီန့ၣ်လီၤ. ဒီးဖိတ့ၢ်ဟဲထီၣ်ဘျီဒုန့ၣ် ပှၤလၢဖိတ့ၢ်အလီၢ်ခံတဂၤအံၤနာ်က့ၤသ့ၣ်န့ၣ်နီၤ, ပှၤလၢဟဲဒီးဖိတ့ၢ်ဒ်သိးသိးတဂၤအံၤနာ်က့ၤသ့ၣ်န့ၣ် ဟဲထီၣ်လၢ သရၣ်ကိးမၠိအဟံၣ်ပူၤက့နီၤ. တုၤလၢကသံၣ်သရၣ်ကိးမၠိထံၣ်ပှၤတဂၤအံၤဘျီဒုန့ၣ်နီၤ မဲာ်ကျိၣ်နါကျိၣ်ထီၣ်ဒီး ဟါ, ပှၤ ပှၤတဂၤန့ၣ်, ပှၤတဂၤန့ၣ်, ဟဲထီၣ်လၢဟံၣ်ပူၤတဂ့ၤ, ဟဲထီၣ်လၢဟံၣ်ပူၤတဂ့ၤ. ပှၤတဂၤအံၤန့ၣ် တမ့ၢ်ပှၤအဂုၤအဂၤပှၤဃၣ်ဃၢၤဘၣ်နီၤ, မ့ၢ်ဝဲဒၣ်ပှၤတဂၤဃီဖဲမနၤ အတၢ်ဟးက့ၤသကိးဒီးအီၤတဂၤန့ၣ်လီၤနီၤ. ပှၤသးစၢ်ဖိတ့ၢ်န့ၣ် တဲဝဲဒၣ်သရၣ်ကိးမျိုးလၢ သရၣ်ကိးမျိုး, တဲဝဲဒၣ် ပှၤလၢအဟဲပိာ်ယခံပှၤတမှံၤတဂၤအံၤန့ၣ် အတဲဝဲဒၣ်လၢ ဖဲမနၤ အဟးက့ၤဒီးနၤဒ်သိးသိးလီၤဒီး မ့ၢ်နဘၣ်မနုၤဒ်လဲၣ် တဲတဘၣ်ဘၣ်, နခးချ့ဒီးနစၢၤလီၤဝံၤ နလ့ၣ်ယီၢ် နဟူးဒီးစံၣ်တထံၣ်ဃီန့ၣ် အဝဲနၤအံၤသ့ၣ်ပာ်သးတဘၣ်ယံၤဘၣ် တယာ်တၢ်တဘၣ်ယံၤဘၣ် မ့ၢ်သရၣ်ဘၣ်က့ၤမနုၤဒ်လဲၣ်န့ၣ် အဝဲအဲၣ်ဒိးသ့ၣ်ညါအဃိသတးန့ၣ် အဟဲပိာ်ယခံမး ယဟဲဒုးနဲၣ်ပၠးနၤ နဟံၣ်ယၤဒီးနီၤ. မ့မ့ၢ်လၢ ကသံၣ်သရၣ် ဘိန်းဒီသရၣ်ကိးမျိုးဟီဒုန့ၣ်နီၤ လုာ်ထီၣ်ပၠးဒီးယၢ်တခီခီဒီး တဲဝဲဒၣ် နပှၤတဂၤန့ၣ် တမ့ၢ်တဲပြဲၣ်ဘၣ် ဖိတ့ၢ်, ပှၤတဂၤန့ၣ် တမ့ၢ်တဲပြဲၣ်ဘၣ်, ပှၤဟဲက့ၤပိာ်ယခံဖဲမနၤတဂၤန့ၣ် နဟဲကိးလၢယဟံၣ်, နဟဲကိးလၢယဟံၣ်ဒီးကလဲၣ်, ပှၤန့ၣ်တဲပြဲၣ်လီၤ, တဲပြဲၣ်လီၤ ဖိတ့ၢ်ဧၢ. မ့မ့ၢ်လၢပှၤတဂၤန့ၣ်ဟီဒုန့ၣ်နီၤ တုၤလၢအနၢ်ဟူဒီး သရၣ်ကိးမျိုးတဲယဲယါန့ၣ်လီၤဒုန့ၣ် အဝဲနံၤထီၣ်မိၢ်လ့ၤလ့ၤ မိၢ်လ့ၤလ့ၤနီၤ. အဝဲနံၤထီၣ်မိၢ်လ့ၤလ့ၤဘျီဒုန့ၣ် တဲက့ၤဝဲဒၣ်သရၣ်ကိးမျိုးလၢ သရၣ်ဧၢ, ယၤန့ၣ် ယမ့ၢ်ပှၤကညီကဲးကဲးလီၤ. ယကဲပှၤကညီကဲးကဲးလီၤ. မ့ၢ်နလဲၤဆိကမိၣ်ယၤလၢတဲပြဲၣ်စံးလဲၣ်. ဖဲန့ၣ်နီၤ သရၣ်ကိးမျိုးဟီဒုန့ၣ် တဲက့ၤအီၤလၢ နတဲယၤန့ၣ် တချုးလၢတၢ်သံ, တၢ်သံအယဲၢ်လဲၤ တၢ်သံဆၢက့ၤ အမုၢ်နံၤမုၢ်သီတုၤန့ၣ် နကဘၣ်လဲၤတမ့ၢ်ဧါ, နကဘၣ်လဲၤတုၤလၢတုၤ. မ့ၢ်ဘျီဒုန့ၣ် နတဲဒီးယၤလၢ နဟးဃုကွၢ်က့ၤ သွၣ်ခိၣ်လၢပှၤခူၣ်လီၤပှၤကညီဖဲမဟါတနံၤန့ၣ်. ဖဲန့ၣ်မးဒီး မ့မ့ၢ်လၢပှၤတဂၤအံၤဟီဒုန့ၣ် နံၤထီၣ်ဘျီဒုဒီး တဲက့ၤဝဲဒၣ်သရၣ်ကိးမျိုးလၢ အိ, သရၣ်ကိးမျိုး, နတၢ်န့ၣ် နနၢ်ပၢၢ်ကမၣ်လံ နတၢ်န့ၣ်. ယပုၢ်သံဘျီဒုန့ၣ် ပသီလီၤ ဂုၢ်ဖဲဖဲမဟါန့ၣ်မး, ပသီလီၤဂုၢ်ဖဲဖဲ သဝီတၢ်သွၣ်ခိၣ်အ့ၣ်လီၤယၤဒီး အခါအံၤနၤအံၤသ့ၣ်န့ၣ် သံမုၢ်နံၤဆၢက့ၤအလီၢ်မးနီၤ, အယဲၢ်လဲၤတုၤလံအဃိသတးန့ၣ် ယဘၣ်လဲၤတုၤလၢတုၤယါန့ၣ်ဒၣ်လီၤ ယတဲန့ၣ်. အပုၢ်သံအဃိသတးန့ၣ် အခါအံၤသံန့ၢ်တနွံလံ, အဝဲကဘၣ်လဲၤတုၤလၢတုၤ ယဲၢ်လဲၤအါဒီးနီၤ. သနာ်က့သ့ၣ်န့ၣ် သရၣ်ကိးမျိုးန့ၣ် အဝဲတအဲၣ်ဒိးနာ်အီၤဒိၣ်ဒိၣ်ဒံးဘၣ်နၤဧၢ, မ့ၢ်ကၢ်န့ၣ် နတဲလၢ နတဲယၤအိၣ်တခါဒံး, မ့မ့ၢ်လၢပှၤကညီခါဒုနပျံၤ တၢ်တခါန့ၣ်ဟီမး, နအဲၣ်ဒိးတဲခီပညီကၢ်လီၤ. မ့မ့ၢ်လၢပှၤတဂၤအံၤဟီဒုန့ၣ်နီၤ, နံၤထီၣ်ကဒီးလီၤဒုန့ၣ် တဲဝဲဒၣ်သရၣ်ဘိန်းဒီသရၣ်ကိးမျိုးလၢ အိ, လၢပှၤကညီခါဒုယပျံၤန့ၣ် ကကါအံၤမး. ယအဲၣ်ဒိးတဲန့ၣ် ဖဲယကဲပှၤကညီဒံးခါန့ၣ်ဒုယပျံၤမး. ခီပညီန့ၣ် ဖဲလၢယတထီၣ်ဘၣ်နဲၣ် ယတကးထီၣ်တၢ်ဘီဒံးဘၣ်ခါန့ၣ် ယပျံၤတၢ်သ့တပှၢ်လီၤ. တုၤလၢယကးတၢ်ဘီဝံၤ, ယကးတၢ်ဘီဝံၤန့ၢ်တနံၣ်ဘျီဒု ယဟးထီၣ်က့ၤဝံၤဘျီဒုန့ၣ် ဖဲန့ၣ်ဝံၤအလီၢ်ခံန့ၣ် ယပျံၤတၢ်တသ့လၢၤဘၣ်, ယတပျံၤတဲပြဲၣ်သ့ၣ်လၢၤဘၣ်. ယအဲၣ်ဒိးတဲသးကါန့ၣ်ဒၣ်လီၤ. တုၤလၢပှၤတဂၤအံၤ တဲပၠးအီၤတၢ်ခဲလၢာ်ဝံၤဘျီဒုန့ၣ်နီၤ, ဖဲန့ၣ်ကိးမျိုးဒုနၢ်ပၢၢ်လံယၤဒီးနီၤ, ဟးဃုကွၢ်သွၣ်ခိၣ်န့ၣ်န့ၣ် ဟးဃုကွၢ်ဝဲပူၤန့ၣ် အဟးကွၢ်ပၠးဘၣ်ဝဲဒၣ်အပုၢ်ပူၤတၢ်လီၤမးနီၤ. မ့ၢ်လီၤဒုန့ၣ် အကဘၣ်လဲၤယဲၢ်လဲၤတုၤလၢအတုၤ, ကဘၣ်လဲၤတၢ်သံဆၢက့ၤမုၢ်နံၤတုၤလၢအတုၤန့ၣ်န့ၣ် တၢ်လီၢ်ဃၢၤအပုၢ်သံပှဲၤထီၣ်တနွံန့ၣ် အဝဲကဘၣ်လဲၤတုၤလၢအတုၤတၢ်လီၤ. မ့မ့ၢ်လၢပှၤကညီခါဒုပျံၤတခါန့ၣ်ဟီဒုန့ၣ် တၢ်လီၢ်ဃၢၤ အဲၣ်ဒိးတဲဝဲဒၣ် ဖဲလၢအတထီၣ်ဘၣ်နဲၣ် တထီၣ်ဘၣ်တၢ်ဘီ တကးထီၣ်ဘၣ်တၢ်ဘီဒံးဘၣ်ခါဒု အပျံၤတၢ်ယါဒီးနီၤ, ကးထီၣ်တၢ်ဘီဝံၤသ့ၣ်ညါဖယါတယါ ရိးတၢ်ထုကဖၣ်သ့ၣ်နၤသ့ၣ်ဘၣ်ဘျီဒုန့ၣ် အတပျံၤတၢ်လၢၤဘၣ်ယါဒီးနီၤ. ကသံၣ်သရၣ်ကိးမျိုးန့ၣ် တုၤလၢနၢ်ပၢၢ်ဝဲဒၣ်ရှဲရှဲပျီပျီရှဲရှဲယါန့ၣ်ဘျီဒုန့ၣ်နီၤ, ကိးမျိုးန့ၣ် ဂဲၤဆၢထၢၣ်လၢအလီၢ်မံပူၤဖျိနီၤ, ဂဲၤဆၢထၢၣ်လီၤဒုန့ၣ် န့ၢ်ထီၣ်ဝဲဒၣ်ဒီး နီၣ်လဲၤဂ့ၢ်တကုာ်တကုာ်လၢအလီၢ်မံကပၤဘျီဒုန့ၣ်နီၤ. ဒီးမ့မ့ၢ်လၢ ဖိတ့ၢ်ဒီးပှၤတဂၤအံၤဟီဒုန့ၣ်နီၤ, ဒီးသရၣ်တဂၤမၤမနုၤလဲၣ်, ဆိးက့ဒီးဟူးထီၣ်ညီရူၤကလာ်, ဒီးဖီၣ်ထီၣ်ပၠးဒီးဂ့ၢ်နီၣ်လဲၤတဘိ, မ့ၢ်ကမၤယဲၢ်မနုၤဒုလဲၣ်ယၤဒီးနီၤ. တထံၣ်ဃီဖဲန့ၣ်နီၤ, သရၣ်ကိးမျိုးန့ၣ် ကၠီၤထီၣ်ဒီးဂ့ၢ်နီၣ်လဲၤဘျီ ဂဲၤဆၢထၢၣ်ဘျီ အ့ၣ်စံးထီၣ်အမဲလၢ အခါထူၣ်သ့ၣ်နၤသ့ၣ်ဆၢတ့ၢ်ဘျီဒုန့ၣ်နီၤ, တဲထီၣ်ဝဲဒၣ်လၢ ဘၣ်လဲၣ်ဟါ, နၤအံၤ, နမ့ၢ်တဲတၢ်တစဲးဃီ နမ့ၢ်တဲတၢ်တထံၣ်ဃီလၢရှဲရှဲဖိန့ၣ် နတဲတသ့ယၤဟါ. ဟဲလၢယအိၣ်တထံၣ်, နၤယကယါနၤတုၤလၢ နတိၢ်န့ၢ်တၢ်နီတထံၣ်ဧါ, တုၤလၢနတဲတၢ်တစဲးဃီသ့နီတထံၣ်, ဟဲဃီၤတထံၣ်. ဖဲန့ၣ်မးဒီး ဖိတ့ၢ်ဒီးပှၤတဂၤန့ၣ် သ့ၣ်ညါလီၤအသးလၢ သရၣ်ဒုးကတီၢ်ပှၤဒီးနီၣ်လဲၤလီၤ, သရၣ်ပှံၢ်ထီၣ်ဒၣ်လံနီၤ. အ့, တမ့ၢ်ဘၣ်, ယတတဲနၤတစဲးဃီဘၣ်န့ၣ် တမ့ၢ်ဘၣ်, တၢ်ပတဲသကိးတၢ်ဘျီ ယဆိကမိၣ်လၢနနၢ်ပၢၢ်လံဒီး ယတၢ်ကတိၤန့ၣ် လဲၤသးတကုာ်တကျီကန့ၣ်ဒၣ်လီၤ. တၢ်ကတိၤတကျုာ်တကျီအဃိသတးန့ၣ် ယကစဲးထီၣ်န့ၢ်နၤဒၣ်ဝဲနတၢ်ကတိၤသ့ၣ်တဖၣ်န့ၣ်. ဖဲန့ၣ်နီၤ, သ့ၣ်ညါလီၤသးလၢသရၣ်ကတီၢ်လီၤအဃိသတးန့ၣ် ဖိတ့ၢ်ဒီး ပှၤတမှံၤတဂၤဖုလီၤလၢ ကသံၣ်သရၣ်ကိးမျိုးအဟံၣ်ပူၤတိၢ်တထံၣ်ဃီန့ၣ်နီၤ, စံၣ်တထံၣ်န့ၣ် မ့မ့ၢ်လၢကသံၣ်သရၣ်ဘ့ဒီ ကသံၣ်သရၣ်ကိးမျိုးဟီဒုန့ၣ်နီၤ, အ့ဟ့နၤ, စံၣ်မ့ၢ်ပူၤစံၣ်, နသုရဲၣ်နသုမၤယၤတုၤလၢယဘၣ်ပျံၤဘၣ်ဖုးဘၣ်ဆိးက့ တဲတမှံတဲကၠီၤကျီၤတၢ်, ဝဲဖုလီၤလၢဟံၣ်ပူၤတိၢ်တထံၣ်ဃီန့ၣ်, ဒီးနီၣ်လဲၤဂ့ၢ်တဘိမးနီၤ, ကရၤရၤကရၤရၤလူၤဝဲဒၣ် ပှၤခံဂၤအံၤန့ၣ်လီၤယၤဒီးနီၤ. မ့ၢ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၢ်ဖါတံၢ် ဖံဖံဖုဖု ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤနသုဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢ တၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.